ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်လါ November 29 သီ, လါ November 7 သီ 2025 န့ၣ်န့ၣ်လီၤ. တဘျီတခီၣ်ဒီးတဲဒၣ် ကတဲဒၣ် မုၢ်နီၢ်န့ၣ် ဝဲဟဲထီၣ်တကျါဒါ, လါ November 7 သီ 2025 န့ၣ်န့ၣ်လီၤ. ဒီးတနံၤညါယဟဲက့ၤဖဲအံၤန့ၣ် ယအဲၣ်ဒိးတဲဝဲဒၣ်တၢ်ဂ့ၢ်တၢ်ကျိၤလၢ အကဲထီၣ်သးတကီၢ်ခါ လၢပပှၤကလုာ်ပပှၤကညီ အမၤဘံဘူဝဲဒၣ်ပပှၤကလုာ်ပပှၤကညီ ပှၤအိၣ်ဝဲဒၣ်တဖုတကရၢ လၢမၤဘံဘူဝဲဒၣ်ပပှၤကလုာ်ပပှၤကညီ တၢ်ဆိကမိၣ်မ့ၢ်ဂ့ၤ, အတၢ်ပာ်သူၣ်ပာ်သးမ့ၢ်ဂ့ၤ, အတၢ်မံမီၢ်မ့ၢ်ဂ့ၤ, အတၢ်လဲၤကျဲမ့ၢ်ဂ့ၤဒီး အဝဲသ့ၣ်တဖၣ် ပမ့ၢ်တပလီၢ်ပသးန့ၣ်ဒီး မ့ၢ်ပှၤတဖုလၢဒုးအ့ၣ်လိာ်ဆိးက့တၢ်ပတဲသ့န့ၣ်လီၤ. အဃိဒီးပကနုာ်လီၤ ဒီးပကတဲသကိးတၢ်ဂ့ၢ်ဝဲန့ၣ်လီၤ. ဖဲလၢမဟါယတဲတၢ်ဂ့ၢ်ဝဲန့ၣ်ဒီး အဝဲ ယတဲလၢယကတဲကတၢၢ်ဝံၤဒီး အဝဲယကတဲကတၢၢ်န့ၣ်လီၤ. အဃိဒီးလၢယကတဲဝံၤအလီၢ်ခံလီၤန့ၣ်ဒီး အဝဲယကတဲဝဲဒၣ်ပူဖိတဖျၢၣ်လၢအဝဲ အကဲထီၣ်အသး တၢ်လၢပတဲဝဲဒၣ်ကီၢ်သူလ့ၤန့ၣ်ဒီး နလဲၤဖဲလဲၣ်တတဲန့ၣ်ဒီး အကဘၣ်ဟဲက့ၤကတၢၢ်လၢကီၢ်သူလ့ၤလီၤန့ၣ်န့ၣ် တၢ်ပၢၢ်ဆၢန့ၣ်ဒီး နကမၤဖဲလဲၣ် ကဘၣ်မ့ၢ်ဒၣ်ကီၢ်သူလ့ၤတၢ်သဘျ့လီၤန့ၣ်ဒီး ပစးထီၣ်လၢကီၢ်သူလ့ၤတၢ်သဘျ့ ပှၤဟဲပှၤတဲဒ်လဲၣ် ပှၤကမၤဒ်လဲၣ်ဒ်လဲၣ်နာ်က့န့ၣ်ဒီး မုၢ်တနံၤလၢက့ၤထီၣ်လၢစံၣ်ညီၣ်ကွီၢ်အဖီခိၣ်န့ၣ်ဒီး ဟဲက့ၤကတၢၢ်ကီၢ်သူလ့ၤထံသဘျ့ကီၢ်သဘျ့လီၤန့ၣ်ဒီး ပပှၤကညီဖိကဘၣ်ပာ်သူၣ်ပာ်သးဒီး ခဲကဲဒ်ပဂဲၤဆၢထၢၣ်ဘၣ်လံ ဒီးပဂဲၤဆၢထၢၣ်တ့ၢ်လံ ဒီးပမၤတ့ၢ်လံန့ၣ်လီၤ. အဃိန့ၣ်ဒီး တနံၤညါန့ၣ် တၢ်လၢယအဲၣ်ဒိးတဲဟီန့ၣ်ဒီး ဒ်သိးယတဲမုၢ်ကၢၢ်ဒ် ပှၤတဖုပှၤတကရၢသ့ၣ်တဖၣ်န့ၣ် ကတိၤလီၤတၢ်န့ၣ်ဒီး အဝဲမၤအ့ၣ်လိာ်တၢ် မၤဆိးက့တၢ် မၤသဘံၣ်သဘုၣ်တၢ် လၢပပှၤကညီအကျါ ပမ့ၢ်တပလီၢ်ပသးဘၣ် တၢ်ကတိၤန့ၣ်ဒီး နကနၣ်န့ၣ်အဘၣ် အမုာ်နနၢ် ဒီးအလဲၤဝဲဒၣ် အလီၤဂာ်လၢအဘၣ်ဝဲဒၣ် မ့ၢ်ဝဲဒၣ်ပပှၤကညီအတၢ်မၤန့ၣ်လီၤ. တၢ်နီၢ်နီၢ်ဟီန့ၣ်ဒီး အစိအဘျီပှၤတနီၤနီၤတဲဝဲဒၣ်လၢယၤဟီန့ၣ်ဒီး ယမ့ၢ်ပှၤလၢအတဲဆူးတဲဆါတၢ်အိၣ်တနီၤ နာ်က့အီၤန့ၣ်ဒီး မ့ၢ်လီၤ ပနာ်အါဘ့ၣ်န့ၣ်ဒီး ပသ့ၣ်ညါလီၤ မိၢ်အါဂၤပၢ်အါဂၤဖိ နာ်အါဘ့ၣ်နာ်အါခီန့ၣ်ဒီး အဝဲကနၣ်ဒၣ်လဲၤဂၤမံၤဂၤပၢ်န့ၣ်လီၤ. ပတဲလၢတၢ်အဲၣ်တၢ်ကွံ ပတဲလၢပတၢ်သူၣ်အိၣ်သးအိၣ် ဒ်သိးလၢပှၤကထံၣ်နာ်က့န့ၣ်ဒီး အကဲထီၣ်က့ၤတၢ်ကီတၢ်ခဲလၢပှၤဂၤအိၣ်အဂီၢ်န့ၣ်သ့ဝဲဒၣ်. ဒ်လဲၣ်ဂ့ၤဒ်လဲၣ်ဂ့ၤအီၤန့ၣ်န့ၣ် တနံၤညါအံၤယအဲၣ်ဒိးတဲဝဲဒၣ်ဘၣ်ဃးဝဲဒၣ်လၢတၢ်ဂ့ၢ်မိၢ်ပှၢ်ဟီန့ၣ်ဒီး တၢ်ပၢၢ်ဆၢန့ၣ်မ့ၢ်ဒၣ်ထံသဘျ့ကီၢ်သဘျ့အဃိန့ၣ်ဒီး ပှၤကိးဂၤပှၤကညီကိးဂၤဒဲးအဂီၢ် တၢ်ဒူၣ်အဆၢတအိၣ်ဘၣ်. အဃိန့ၣ် ဖိၣ်ဃဲကီၢ်ချၢန့ၣ်ဒီး ဂဲၤဆၢထၢၣ်လၢပှၤကိးနီၢ်ဂၤဒဲးအဂီၢ် တမ့ၢ်ဂဲၤဆၢထၢၣ်ထဲ KNU အဂီၢ်ဘၣ်. အဝဲန့ၣ်ပအဲၣ်ဒိးတဲန့ၣ်န့ၣ် ပှၤတနီၤနီၤဟီဒီးတၢ်ဘၣ်န့ၣ်မ့ၢ်ထဲ KNU တခါလီၤအဃိန့ၣ်ဒီး တဟါညါန့ၣ် ယဟဲက့ၤဖဲယအဲၣ်ဒိးတဲကတၢၢ်ဝဲဒၣ်တၢ်ဂ့ၢ်ဝဲအံၤအဃိန့ၣ်ဒီး ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ ဝံသးစူၤ ဒိကနၣ်လီၤတံၢ်လီၤဆဲး ဒီးဝံသးစူၤ comment ဘၣ် share ဘၣ် ပှၤဟဲ comment တၢ်ဒ်ဒီဒူၣ်လီၤ အဝဲဟ့ၣ်ယၤပှၤသးယစံးဘျုးသုကိးနီၢ်ဂၤဒဲးလီၤ. နာ်က့ယအဲၣ်ဒိးအါထီၣ်လၢသုကကွဲး ဟံးတၢ်ဆၢကတီၢ်ကွဲးဖျါထီၣ် ပဘၣ်တဲဘၣ်မၤဒ်လဲၣ် အဝဲန့ၣ်သုကဟံးတၢ်ဆၢကတီၢ် သုကကွဲးဖျါထီၣ်စ့ၢ်ကီးလၢ comment အဖီလာ်ဖဲအံၤကသ့အဂီၢ်န့ၣ်ဒီး အဝဲန့ၣ်မ့ၢ်တၢ်လၢယအဲၣ်ဒိးဃ့ကညးသု ဒီးကွဲမုာ်သုတခါန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တချုးလၢပလဲၤဒံးလၢတၢ်တဲသကိးဒံးဘၣ်န့ၣ်ဒီး ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤ ခိၣ်နၢ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ဆူ ကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. သုကထံၣ်ဘၣ်န့ၣ်လီၤ. ဖဲမဟါ ပှၤအိၣ်ဝဲဒၣ်တဖုတကရၢ လၢသ့ၣ်သးကိးလီၤသးလၢပှၤကူၣ်ဘၣ်ကူၣ်သ့, ကိးလီၤသးလၢပှၤသ့လံာ်သ့လဲၢ်, ဒီးဒုးထီၣ်ဝဲဒၣ်ကီၢ်သူလ့ၤ တီၤလၢပတီၢ်ထီဒီး ကီၢ်သူလ့ၤကၠိလၢပတီၢ်ထီဒီး ပမ့ၢ်တဲတၢ်ကတိၤန့ၣ် ဒီး အဝဲလၢကီၢ်သူလ့ၤပတီၢ်ထီဒီးန့ၣ်ဒီး ပထံၣ်လၢပသရၣ် ပထံၣ်လၢပသရၣ်ကပံာ်မ့ၢ်ဂ့ၤ တဲလီၤတၢ်ဖဲန့ၣ်, ပသရၣ်ကၠီကပံာ် အဝဲတဲလီၤတၢ်ဖဲန့ၣ် ဒီးတၢ်ကတိၤလၢအဝဲတဲသ့ၣ်တဖၣ်ဒီး အဝဲတမ့ၢ်လၢယၤတဂၤယတၢ်ထံၣ်မး, တမ့ၢ်ဝဲဒၣ်တၢ်ဂ့ၤလၢပပှၤကညီအဂီၢ်ဘၣ်. ဘၣ်မနုၤတၢ်ကတိၤသ့ၣ်တဖၣ်န့ၣ်ဒီး မ့ၢ်ဘၣ်တဲအတဲမတၤလဲၣ်န့ၣ်ဒီး အဖျါဝဲဒၣ် ခီဖျိဒီး အတတဲအၢတဲသီပယီၤဘၣ်, မ့ၢ်ဒၣ်တၢ်အဲၣ်တဲအၢတဲသီဒီးပှၤကညီန့ၣ်လီၤ. ပမ့ၢ်တဲတၢ်ကတိၤလၢာ်လၢာ်န့ၣ် ဒီးပတဲလၢပကသူၣ်ထီၣ်ကီၢ်သူလ့ၤန့ၣ်ဒီး ခဲခဲန့ၣ်ဒီး ပကွၢ်က့ၤဒီး ပှၤတဖုပှၤတကရၢန့ၣ် အ defend ဝဲဒၣ် အဒီသဒၢဝဲဒၣ် KNU လီၤ. အဝဲသ့ၣ်တပာ်ဝဲဒၣ်ပှၤကညီဖိလၢအဂၤသ့ၣ်တဖၣ်န့ၣ်ဒီး တမ့ၢ်ပှၤလၢအဘၣ်ဘၣ်. ပမ့ၢ်တဲတၢ်ကတိၤလၢာ်န့ၣ်ဒီး အခီပညီဒီး တၢ်ကတိၤလၢအဝဲတဲဝဲတထံၣ်န့ၣ်ဒီး ဆိအသုကနၣ်ဘၣ်ကိးနီၢ်ဂၤဒဲးလီၤ. အဃိန့ၣ်ဒီး အဝဲတဲဝဲဒ်လဲၣ်, ပှၤကညီဖိန့ၣ် ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဒီး ပအဲၣ်ဒိး ပတၢ်သ့ၣ်ညါနၢ်ပၢၢ်ဘၣ်, ပတၢ်ကူၣ်ဘၣ်ကူၣ်သ့တအိၣ်ဘၣ် နာ်က့ပအဲၣ်ဒိးလီကီန့ၢ်စ့လၢအပတီၢ်ထီလၢအညီ အဃိဒီးလၢတပမၤဒ်ဒီး ဘၣ်ဒိပှၤကညီဒီတကလုာ်ညါ, ဘၣ်ဒိပပှၤကညီဒီတကလုာ်ညါ သုးသ့ၣ်လၤကပီၤ တၢ်ကတိၤဝဲန့ၣ်ဒီး ယအဲၣ်ဒိးတဲလၢယအဲၣ်ဒိးဂဲၤဆၢထၢၣ်ဖဲဒီးထီဒါဝဲဒၣ်တၢ်ကတိၤတဘျီခီန့ၣ် ပှၤတနီၤနီၤပှၤဆိကမိၣ်လၢပှၤဖျိကၠိဖျိကီၢ်ပတီၢ်ထီဒီး တဲတၢ်န့ၣ်ဒီးဘၣ်ခဲလၢာ်လီၤဒီး ပှၤကျၢၤကျးလီၤခိၣ်ပြဲလီၤ. မ့မ့ၢ်လၢဖိၣ်ဃဲကီၢ်ချၢပဒိၣ်ဒီးအဝဲတဒ်န့ၣ်ဘၣ်, ကနၣ်တၢ်ထံထံဒီးဆိကမိၣ်တၢ်ထံထံန့ၣ်လီၤ. ပှၤထီဧါ ပှၤယူၤသ့ဧါ ပှၤကညီဘျိးသ့ဧါ အစုမူခံခီ ခီမ့ၢ်တဲပှၤကညီကျိာ်မ့ၢ်ဘၣ်န့ၣ် ပာ်လၢပှၤကညီလီၤ. တပာ်တၢ်လီၤဆီဘၣ်. အဃိန့ၣ်ဒီး ပထံၣ်အီၤလၢပသရၣ်ကပံာ်ကတဲတၢ်တခါန့ၣ်ဒီး အဝဲမ့ၢ်တၢ်လၢယထံၣ်တဂၤန့ၣ်ဒီး အဝဲမ့ၢ်ဒၣ်ယနီၢ်ကစၢ်တဂၤန့ၣ်လီၤ. အဝဲဒၣ်ပှၤပာ်အီၤဒ်ခိၣ်နၢ် KNU ပာ်အီၤဒ်ပှၤကူၣ်ဘၣ်ကူၣ်သ့လံ တဂၤလၢ KNU တၢ်တီခိၣ်ရိၣ်မဲပူၤ တၢ်ကတိၤလၢအဝဲတဲသ့ၣ်တဖၣ်န့ၣ်ဒီး ဒီသဒၢတၢ် KNU လိၤလိၤနီၤ ကဲတၢ်ကရၢကရိဒီး ဒီသဒၢတၢ်ကရၢကရိဒီး တဲဆါဝဲဒၣ်ကရူၢ်ကရၢလၢအဂၤသ့ၣ်တဖၣ်န့ၣ်လီၤ ပမ့ၢ်တဲန့ၣ် အဃိန့ၣ်ဒီး အဝဲတဲဝဲဒၣ်န့ၣ် ခီဖျိဒီး ပမ့ၢ်တဲတဲ ဗိုလ်မှူးချစ်သူ န့ၣ် ဖးဆါယံာ်ဒီး ဗိုလ်မှူးချစ်သူ ဒုးအိၣ်မူ တၢ်အိၣ်မူ ဒီးတၢ်အိၣ်သးသကဲးပဝးခဲလၢာ်ခဲဆ့ဒုး မ့ၢ်ဝဲဒၣ် နပတြၢၤအီၤဒီးတသ့က့ၤဘၣ်, ဒီးနကတဲအၢအီၤဒီးတသ့ဘၣ်, မ့ၢ်တၢ်အိၣ်မူဒီး တၢ်ဝဲတၢ်အိၣ်မူအပတီၢ်ဒီးတၢ်ဖံးတၢ်မၤန့ၣ်ဒီး အိၣ်မူအတီၢ်ပတီၢ်ဒီးတၢ်ဖံးတၢ်မၤန့ၣ်ဒုး ဒ်သိးလၢအိၣ်မူကသ့အဂီၢ်န့ၣ်ဒီး ပတတဲအဂ့ၤလၢၤဘၣ်. နာ်သက့န့ၣ် ပအဲၣ်ဒိးတဲအီၤဖဲန့ၣ် ခိၣ်နၢ်လၢပကသူၣ်ထီၣ်ဝဲဒၣ် ပအဲၣ်ဒိးသူၣ်ထီၣ်ဝဲဒၣ်ကီၢ်သူလ့ၤ ပသူၣ်ထီၣ်ကီၢ်သူလ့ၤအပတီၢ်ထီနာ်က့ဒီး ပမ့ၢ်ကွၢ်တၢ်ကတိၤဝဲန့ၣ်ဒီး ခီဖျိအဲၣ်ဒိးတဲဒၣ် ဗိုလ်မှူးချစ်သူ အဖှဲးန့ၣ်လိၤလိၤလီၤ. ဒီးခိၣ်နၢ်တနီၤနီၤ ခိၣ်နၢ်တနီၤနီၤလၢအတဲဝဲဒၣ် ခီဖျိန့ၣ်ဒီး တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ဘျီန့ၣ်ဒီးမၤတၢ်တဘၣ်ဒိပှၤကညီဒီတကလုာ်ညါ တၢ်လၢတၢ်မၤဒ်သ့ၣ်တဖၣ်န့ၣ်ဒီး တဘၣ်ဒိပှၤကညီဒီတကလုာ်နီတဂၤဘၣ်. ပဘၣ်သ့ၣ်ညါ ပှၤမၤတၢ်ဝဲန့ၣ်ဒီး ပှၤဝဲန့ၣ်အတၢ်မၤလီၤ. ပှၤကညီခိၣ်နၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒီး တၢ်လၢအကဘၣ်တဲလၢပှၤဒီကလုာ်အတၢ်မၤန့ၣ် အဝဲတတဲဝဲဘၣ်. တၢ်လၢတကြၢးတဲဝဲလၢဘၣ်ဒိပှၤဒီတကလုာ်န့ၣ် လဲၤတဲဝဲဒၣ် ပှၤသ့ၣ်တဖၣ်အံၤန့ၣ်န့ၣ် တမ့ၢ်တၢ်ဂ့ၤလၢပပှၤကညီအဂီၢ်ဘၣ်. ပှၤတၢ်ပၢၢ်ဆၢပှၤဒုးတၢ်ဖိ ပှၤစိာ်ကျိဖိသ့ၣ် ပှၤလၢကသူၣ်ထီၣ်ကီၢ်သူလ့ၤသ့ၣ်တဖၣ် ကနၣ်မ့ၢ်ထံ ကနၣ်မ့ၢ်ထံ အဃိန့ၣ်န့ၣ် ယအဲၣ်ဒိးတဲန့ၣ်န့ၣ် ယကွၢ်ထီဘိလီၤပှၤသ့ၣ်တဖၣ်အံၤ ယကွၢ်တဆံးတၢ်ကတိၤတၢ် အဝဲသ့ၣ်ပာ်လီၤသးပှၤကူၣ်ဘၣ်ကူၣ်သ့ ပှၤသ့လံာ်သ့လဲၢ် နာ်သက့န့ၣ်ဒီး မ့ၢ်လၢပှၤကညီက့ၢ်ဂီၤထံရူၢ်ကီၢ်သဲးန့ၣ်ဒီး အဝဲဖိၣ်ဃဲကီၢ်ချၢ ခီဖျိဖိၣ်ဃဲကီၢ်ချၢ တဆိကမိၣ်ဒိၣ်အလီၤဘီလီၤမုၢ်နီတဂၤဘၣ်. ဘၣ်မနုၤလဲၣ်န့ၣ်ဒီး ဝဲန့ၣ်ထီဘိပတဲတ့ၢ်လီၤ. တၢ်ကဘၣ်မၤဘၣ်ဂ့ၤတၢ် မၤဃူမၤဖိးဂ့ၤတၢ်န့ၣ်ဒီး ပကဘၣ်နုာ်လီၤဒီးဟ့ၣ်ဂံၢ်ဘါဂ့ၤဒီး တၢ်ကရၢကရိကိးဖုဒဲး လၢအအိၣ်လၢပယီၤကျါမ့ၢ်ဂ့ၤ ပှၤကညီကျါမ့ၢ်ဂ့ၤ ပပှၤကညီ ထီဘိယတဲတ့ၢ်လီၤ ပမ့ၢ်ဘၣ်ကွၢ်လၢ ဗိုလ်ချစ်သူ KB တၢ်မနုၤမနုၤမနုၤ ကညီသ့ၣ်တဖၣ်န့ၣ် တလဲၤအိၣ်လၢဝ့ၢ်တကူၣ်မီၣ်လမၠဲၣ်နီတဂၤဘၣ်. အဝဲအိၣ်ပှၤကညီဟီၣ်ကဝီၤပူၤ ဒ်လဲၣ်ဂ့ၤဒ်လဲၣ် တၢ်အိၣ်သးဒီး အမၤသကိးဒီးပယီၤပသ့ၣ်ညါန့ၣ်လီၤ. နာ်က့ပမ့မ့ၢ်မိၢ်ပၢ်တဂၤလၢ အသ့ၣ်ညါတီခိၣ်ရိၣ်မဲဒီးသူဝဲဒၣ် သူဝဲဒၣ်ပပှၤကလုာ် သူဝဲဒၣ်ပှၤကညီန့ၣ်ဒီး ပှၤသ့ၣ်တဖၣ်အံၤကဲတၢ်ခွဲးတၢ်ယာ်ဂ့ၤဒိၣ်မးလၢပဂီၢ် ခီဖျိပသူတသ့ဘၣ်အဃိန့ၣ်ဒီး အကဲထီၣ်က့ၤဝဲဒၣ်ဒုၣ်ဒါဂံၢ်ဘါခဲလၢာ်ခဲဆ့. ဝံၤဘျီန့ၣ်ဒီးတၢ်ကတိၤန့ၣ်ဒီး နတထံၣ်ဘၣ် ယက့ၤသုဘၣ်မနုၤလၢပှၤသ့ၣ်တဖၣ်အကတိၤတၢ် ယတဲဝဲဒၣ်လၢ ဗိုလ်ချစ်သူ တဂၤအဃိန့ၣ် ဘၣ်ဒိပှၤကညီဒီတကလုာ်န့ၣ်လဲၣ်. အဝဲန့ၣ်ပှၤဟးဂီၤဖိအတၢ်ကတိၤ ပှၤဟးဂီၤဖိအတၢ်မၤန့ၣ်လီၤ. တၢ်စံးတၢ်ကတိၤန့ၣ်လီၤ. ပတဲအီၤညီညီဖိညါန့ၣ် ဘၣ်မနုၤလဲၣ် ပမ့ၢ်ကွၢ်အံၤထံဂုၤကီၢ်ဂၤ ပှၤမၤမူမၤမၤ ပှၤလၢအမၤတၢ်တမ့ၢ်ထဲ ဗိုလ်ချစ်သူ တဂၤဘၣ် လၢယိၤကီၢ်န့ၣ်ဒီဒူၣ် ကီၢ်ပယီၤဒီဒူၣ် ပှၤလၢအကတဲဝဲဒၣ် တၢ်တဂၤန့ၣ်အဃိန့ၣ်ဒီး ဘၣ်ဒိဟးဂီၤပပှၤ ဟးဂီၤဒၣ်ပယိၤကီၢ်ဒီတဘ့ၣ်ညါအမံၤအသၣ်န့ၣ်ဒီး ပှၤတတဲနီတဂၤဘၣ်. လၢပှၤတဂၤန့ၣ်အဃိမၤတၢ်န့ၣ်ဒီး ဘၣ်ဒိဝဲပကီၢ်ပယီၤဒီတဘ့ၣ်ညါန့ၣ် ပှၤတတဲဒ်န့ၣ်နီတဂၤဘၣ်. ဝဲပပှၤကညီတကလုာ်အတၢ်လၢတကြၢးတဲအီၤန့ၣ် ပတဲ တၢ်လၢပကြၢးတဲအီၤန့ၣ် ပတတဲအီၤဘၣ်. တၢ်လၢအကြၢးမၤဂ့ၤဒီးပပှၤကညီဒီတကလုာ်ညါ ခရံာ်ဒ့ၣ်ဟီန့ၣ် အဝဲလဲၤသူဝဲပှၤတဖုပှၤတကရၢပှၤတဂၤ လၢတၢ်ဒုးတၢ်ယၤပူၤလံ ယကွၢ်လံၤလံၤလီၤ ကတိၤလီၤတၢ်န့ၣ်န့ၣ် အကဟ့ၣ်ဝဲဒၣ်ခရံာ်ဒ့ၣ်လၢပှၤဂုၤဂၤန့ၣ် အဟ့ၣ်ဝဲတကဲဘၣ် ဟ့ၣ်ဝဲတသ့ဘၣ်. ဒီးဝဲဒၣ်ပက တၢ်လၢကြၢးဟ့ၣ်ဝဲဒၣ် ပှၤဂၤခရံာ်န့ၣ် တဟ့ၣ်ဝဲနီတစဲးဘၣ်. တၢ်လၢတကြၢးတဘၣ်လၢကဘၣ်ပာ်ဒ့ၣ်ပာ်ကမၣ်ဝဲဒၣ် ကရူၢ်ကရၢအဂုၤအဂၤန့ၣ်ဟ့ၣ် ပာ်ဒ့ၣ်ပာ်ကမၣ်ဝဲဒၣ် ဒီးသုးမုၢ်သံၣ်ဘိလၢအဂၤသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲဒၣ် လၢနီၢ်ခိလၢတၢ်ပၢတၢ်ပြးမ့ၢ်ဂ့ၤ လၢသုးမုၢ်သံၣ်ဘိမ့ၢ်ဂ့ၤ ယထံၣ်ဝဲဒၣ်ပှၤတဖုန့ၣ်ဒီး အတပီတမ့ၢ်တၢ်ဂ့ၤလၢပပှၤကညီအဂီၢ်ဘၣ်. ပမ့ၢ်တဲန့ၣ်န့ၣ် တမ့ၢ်တၢ်ဂ့ၤလၢပပှၤကညီအဂီၢ်ဘၣ်. အဝဲအံၤ မ့ၢ်တၢ်လၢယအဲၣ်ဒိးဖဲအံၤဒီး ဟဲအဲၣ်ဒိးဟဲပာ်ဖျါထီၣ် ဒီးဟဲတဲဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤဝဲန့ၣ်လီၤ. အဃိန့ၣ်န့ၣ် တၢ်ဂ့ၢ်ဝဲတမ့ၢ်လၢယဟးထွဲကြဲဘၣ် ဒီးတမ့ၢ်လၢယဟးတဲကြီဘၣ်. တဲဒၣ်ဒီးရှ့ၣ်ထီၣ်လံဒီး ဖိသၣ်ဟဲဒိကျိာ်ဒီးတြဲၤတဂၤဒီး ဒီးပအဲၣ်ဒိးတဲန့ၣ်န့ၣ် ပကဘၣ်သ့ၣ်ညါပဲာ်ထံနီၤဖးဆိကမိၣ်တၢ် တၢ်လၢအကြၢး တကြၢးဘၣ်ဒိပှၤကညီဒီတကလုာ်ဘၣ်ဒီး ပလဲၤတဲလၢအဘၣ်ဒိပှၤကညီဒီတကလုာ်ဝဲန့ၣ်န့ၣ် ဒီးတၢ်လၢပပှၤကညီဒီကလုာ်န့ၣ် သုးကိးဖုဒဲးန့ၢ်ဘၣ်ကြၢးန့ၢ်ဘၣ်ခရံာ်ဒ့ၣ်န့ၣ် တဟ့ၣ်ဝဲဘၣ်. အဃိန့ၣ်ဒီးတၢ်ဝဲမ့ၢ်ဒၣ် ဖိၣ်ဃဲကီၢ်ချၢပဒိၣ်အဲၣ်ဒိးဟဲတဲန့ၣ်လီၤ. ဖိၣ်ဃဲကီၢ်ချၢဒ်တပာ်ပဒ့ၣ်ပာ်ကမၣ်ပှၤနီတဂၤဘၣ် တဲဒ်သိးလီၤ တၢ်တဘၣ်ဘၣ်ဒီး တၢ်ထံၣ်တၢ်သ့ၣ်ညါလၢထံရူၢ်ကီၢ်သဲး ပှၤကညီထံရူၢ်ကီၢ်သဲးအဖီခိၣ်ဒီး ထံၣ်ဒီးဟဲပာ်ဖျါဒီးဟဲတဲတၢ်ဒ်န့ၣ်လီၤ. အဃိန့ၣ်န့ၣ် ဝဲအံၤမ့ၢ်ဝဲဒၣ်တၢတခါ ဒီးခံခါတခါပထံၣ်အီၤလၢပှၤသးစၢ်ထီဘိန့ၣ်လီၤ ပှၤသ့ၣ်တဖၣ်အံၤ နမ့ၢ်ကနၣ်လၢတၢ်တၢ်န့ၣ်ဘၣ်လီၤ. နမ့ၢ်ဘၣ်ကွၢ်တဲပှၤသ့ၣ်တဖၣ် ပထံၣ်အီၤလၢ Albert Cho မ့ၢ်ဂ့ၤ, နီၢ်ဆၢဆၢမ့ၢ်ဂ့ၤ, နီၢ်ဆၢဆၢဒၣ်သ့ၣ်ညါယၤမုၢ်နီၢ်လီၤ ဒီးယသ့ၣ်ညါအီၤမုၢ်နီၢ်လီၤ. အမၤပယီၤတၢ်မၤ, အမၤ NUG တၢ်မၤ, ကတိၤကီၢ်ပယီၤထံရူၢ်ကီၢ်သဲး နာ်က့ဒီးအဲၣ်ဒိးတဲတရီတပါဝဲဒၣ် ပှၤလၢအမၤသကိးဒီးပယီၤလၢအဂၤတကဒူၣ် အဃိဒီးပမ့ၢ်တပာ်သူၣ်ပာ်သးန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်ဒီး ပဟဲမၤဟဲတဲဟဲပှၤမၤအ့ၣ်လိာ်တၢ်လၢပှၤကညီကျါအါထီၣ်အါထီၣ်, တုၤလၢနတဲယါလီၤလၢပှၤလၢအဂၤသ့ၣ်တဖၣ်န့ၣ် ကနၣ်တမုာ်ဘၣ်. ပှၤကညီန့ၣ်အိၣ်ဒီးအဆွေဒီးအမျိုး အိၣ်ဒီးအဘူးဒီးအတံၢ်, ခဲခဲအံၤန့ၣ် ပတၢ်သိၣ်တၢ်သီတအိၣ်ဘၣ် အိၣ်ဒီးပဘူးပတံၢ်ဒီး ပဆွေပမျိုးလီၤ. အဃိန့ၣ်ဒီး အဝဲအဲၣ်ဒိးတဲဒၣ်လၢ ပထံၣ်လၢ Albert Cho နာ်က့ ဟဲမၤတၢ်ပၢၢ်ဆၢအိၣ်ခံသီသၢသီဒံးလီၤ. ကတိၤထီၣ်တၢ်န့ၣ် ထီဒါပှၤသူၣ်က့သးပှၢ် လၢ မၤတ့ၢ်တၢ်ဖးယံာ်ဖးယီၤအိၣ်က့ၤ, အန့ၣ်န့ၣ် ယကွၢ်ဃဲဃဲက့ၤလီၤ. အဃိန့ၣ်န့ၣ် ပထံၣ်ဘၣ် အဝဲသ့ၣ်တဖၣ်မၤကီၢ်ပယီၤထံရူၢ်ကီၢ်သဲးလီၤ. ယအဲၣ်ဒိးတဲဒၣ်ပှၤလၢအလီၢ်ကီဒၣ်ထံသဘျ့ကီၢ်သဘျ့သ့ၣ်တဖၣ်, အဝဲသ့ၣ်တဖၣ်န့ၣ် တအဲၣ်ဒိးလၢနမၤသကိးဒီးမ့ၢ်အီၤလၢၤဘၣ် နာ်က့မ့ၢ်နမၤသကိးဒီး NUG သ့ၣ် မတၤသ့ၣ်န့ၣ်လီၤ. သူၣ်ထီၣ်ကီၢ်ပယီၤလီၤ. အတၢ်ကတိၤကိးထံၣ်နၤနၤ တဲဘၣ်ဃးဒီးတၢ်သူၣ်ထီၣ်ကီၢ်သူလ့ၤဘၣ်. ယကွၢ်လၢ KIC interview အသံကွၢ်ဒၣ်န့ၣ် ကသူၣ်ထီၣ်ကီၢ်ပယီၤ federal တဘ့ၣ်, ကသူၣ်ထီၣ်တၢ်ပၢတၢ်ပြးလၢအမ့ၢ်တီလၢကီၢ်ပယီၤပူၤ, ကတိၤပယီၤအတၢ်ကတိၤ တၢ်သ့ၣ်တဖၣ်အံၤ ဟဲမၤ ဟဲဒိၣ်ထီၣ်ပှၤကညီတၢ်ဃူတၢ်ဖိးဘၣ် ဒီးဟဲတဲဆါဒၣ်ပှၤကညီလၢ အလဲၤမၤသကိးဒီးပယီၤလၢအဂၤသ့ၣ်တဖၣ်, အနကီၢ်သုခံဂၤန့ၣ် သုဒ်သိးသိးလီၤ. သုလဲၤပယီၤအိၣ်ခံဂၤလၢာ်ဒ်သိးသိးလီၤ ပှၤကညီဖိသ့ၣ်, ပှၤလၢ အပိာ် KNU ဟီၣ်ခံမုၢ်မဆါတနံၤညါအံၤ ဒီးပှၤလၢအပိာ်ဝဲဒၣ် ပမ့ၢ်တဲလၢဆံသူၣ်ဟီၣ်ခံသ့ၣ်တဖၣ်သ့ၣ်, ဆံသူၣ်ဟီၣ်ခံန့ၣ်လဲၤဝဲဒၣ်လၢ မ့ၢ်အီၤလဲၤအိၣ် လၢသုးပဒိၣ်အိၣ်, တၢ်နာ်ဝဲဒၣ်လၢကီၢ်ပယီၤန့ၣ်ဒီး ပှၤလၢအန့ၢ်ကၠိန့ၢ်မီၤပၢတၢ်ဒီးသုးပဒိၣ်လီၤ. အဃိဒီးပဘၣ်ရ့ဒီးသုးပဒိၣ်လီၤ. အဝဲတဖုန့ၣ် မ့မ့ၢ်လၢအဝဲတဖုထံၣ်ဝဲဒၣ်သုးပဒိၣ်န့ၣ် တဘၣ်ဘၣ်တကျိၤတကျါဘၣ် ပၢဆူၣ်ပၢစိးတၢ်အဃိဒီး ပဘၣ်ထီဒါ ပဘၣ်မၤ ပဘၣ်တဒါဒီး အဝဲဒၣ် ပကဘၣ်သူၣ်ထီၣ်က့ၤကီၢ်ပယီၤ တၢ်သိၣ်တၢ်သီလၢအသီတဘ့ၣ်, ပမၤသူၣ်ထီၣ်က့ၤတၢ်ကီၢ်ပယီၤ ဘၣ်ကွဲက့ၤတၢ်သိၣ်တၢ်သီမိၢ်ပှၢ်လၢအသီတဘ့ၣ်, ပဘၣ်ထီဒါသုးတဖုအံၤ ဒီးလဲၤဝဲဒၣ်ခံဖုလၢာ်န့ၣ် လဲၤလၢပယီၤခံဖုလၢာ်လီၤ. အတလီၤဆီနီတဖုဒီးအ့ၣ်လိာ်အသးဖဲန့ၣ်ခံဖုန့ၣ်န့ၣ် ဒီးတဲဆူၣ်တဲဆါလီၤ တၢ်ဝဲတမ့ၢ်ပှၤကညီအတၢ်ဂ့ၤဘၣ်. ဖိၣ်ဃဲကီၢ်ချၢန့ၣ် တကတိၤတၢ်ကန့ၣ်ဘၣ်. ဖိၣ်ဃဲကီၢ်ချၢကတိၤန့ၣ် ဟးထီၣ်ကွံာ်လၢ တၢ်ခံဖုလၢာ်အံၤအပူၤ, ပကဘၣ်သူၣ်ထီၣ်က့ၤကီၢ်သူလ့ၤန့ၣ်လီၤ. တၢ်ပၢဆှၢကၢ်ဒီးန့ၣ်မ့ၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. မိၢ်ပၢ်ဖံဖုတဲဝဲလၢပဘၣ်သူၣ်ထီၣ်ထံသဘျ့ကီၢ်သဘျ့န့ၣ်လီၤ. တၢ်ကတိၤသ့ၣ်တဖၣ်ဒီး ဘၣ်သ့ၣ်သ့ၣ် ပသရၣ်ကၠီကပံာ်မ့ၢ်ဂ့ၤ ပှၤသ့ၣ်တဖၣ်န့ၣ် ပှၤကူၣ်ဘၣ်ကူၣ်သ့ဒီး ပှၤတဲဆၢအီၤ, ပှၤလၢကဟ့ၣ်ထီၣ်တၢ်ထံၣ်တၢ်ဆိကမိၣ်လၢအဖီခိၣ်ယါအံၤဒီး ပှၤတဘူၣ်ကရီဘၣ်. နာ်က့မ့ၢ်ဖိၣ်ဃဲကီၢ်ချၢပဒိၣ်ဒီး မ့ၢ်လၢတၢ်ကတိၤဒ်သ့ၣ်တဖၣ်ဒီး ဒီးအတသုးနီတစဲးဘၣ်ဒီး အတပျံၤတၢ်နီတမံၤဘၣ်. အဃိဒီးပအဲၣ်ဒိးတဲန့ၣ်န့ၣ်လီၤ. အဃိန့ၣ်ဒီး လၢပပှၤကညီအကျါန့ၣ်ဒီး ပတဲတၢ်ဃူတၢ်ဖိး တၢ်ဃူတၢ်ဖိးနာ်က့ ပပာ်ဒ့ၣ်ပာ်ကမၣ်လိာ်သးဒ်အံၤတသ့ဘၣ်. ပတဲဒ်ဝဲဝဲန့ၣ် ပတၢ်န့ၣ်ရှဲရှဲဖိလီၤ တပာ်ဒ့ၣ်ပာ်ကမၣ်နီတဂၤ ဟဲက့ၤ မၤထီၣ်တၢ်လၢအသီ သူၣ်ထီၣ်တၢ်လၢအသီ မၤဘၣ်ဂ့ၤတၢ် ဒ်သိးလၢကဟဲက့ၤကဒါက့ၤတၢ်အသီန့ၣ် ကဟဲက့ၤကဒါက့ၤဆူကီၢ်သူလ့ၤထံသဘျ့ကီၢ်သဘျ့အိၣ် ခဲခဲအံၤနီၤ KNU န့ၣ် ထၢသုးလီၤ. ယတဲနၤ KNU န့ၣ်နီၤ အမ့ၢ်တထၢသုးထၢဆူၣ်သုးဘၣ်န့ၣ် အသုးဖိတအိၣ်လၢၤဘၣ် ယတဲနၤ နၤလၢယၤအံၤ အဝဲဒၣ် KNU န့ၣ် အမ့ၢ်တထၢသုး တထၢဆူၣ်သုးဘၣ်န့ၣ်ဒီး အသုးဖိတအိၣ်လၢၤဘၣ်. အဃိဒီးပတဲဒီး KTLA န့ၣ် တဘၣ်ထၢသုး တဘၣ်ထၢဆူၣ်, KTLA တပှဲၤဒိးကဲသုးဒီဒူၣ်လၢပမၤစၢၤက့ၤအီၤ uniform တန့ၢ် ပမၤစၢၤက့ၤအီၤတၢ်အီၣ်တၢ်အီတကဲထီၣ်လိၣ်ထီၣ်ဘၣ် ပမ့ၢ်တဲန့ၣ် ပှၤကစၢ်ဟဲဒိးကဲသုးလီၤ. မ့ၢ် KNU န့ၣ် တမ့ၢ်ယါန့ၣ်ဘၣ် ခဲအံၤ ထၢဆူၣ်သုး ထၢန့ၣ်တမ့ၢ်ထၢဘၣ် ထၢဆူၣ်လီၤ. အဝဲန့ၣ်န့ၣ် အဃိန့ၣ်ဒီး ပဝဲမိၢ်ပၢ်ခိၣ်နၢ်သရၣ်သမါတံၤဖိသကိးဖိသ့ၣ်တဖၣ် ပကဒိကနၣ်သကိးတၢ်ထံထံဆးဆး မၤလီၤတံၢ် မ့ၢ်ပတၢ်လဲၣ် Go, come here. Daddy. Daddy. Come to daddy. Come to daddy. Come, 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 come. No. Come. Come to daddy. Come to daddy. Tutu. ပှၤတဲဒၣ်ဝဲဒီး ဖိသၣ်ဟဲက့ၤဂဲၤဆှိးဝဲဒီး ပပပ အဝဲဒၣ် အဃိန့ၣ်ဒီး တၢ်လၢပတဲအီၤန့ၣ်ဒီး KNU န့ၣ်ဒီး ထၢဆူၣ်သူန့ၣ်ဒီး ပှၤတနီၤတတူၢ်လိာ်ဝဲဘၣ်, ပှၤတနီၤနီၤဒ်တူၢ်လိာ်ဝဲ, ဒီးပမ့ၢ်ဘၣ်ကွၢ်က့ၤအီၤန့ၣ်န့ၣ် ဒ်သိး KTLA အီၤဒီး ပတထၢဆူၣ်သူဘၣ်, ပတထၢတဆူၣ်သူဘၣ်, ပှၤသးအိၣ်ဟဲ, ဘၣ်မနုၤလၢပှၤထံၣ်ဝဲဒၣ်တၢ်မ့ၢ်တၢ်တီလီၤ, ကျဲအိၣ်ထဲတဘိ လၢပကဘၣ်သူၣ်ထီၣ်က့ၤ ပကီၢ်သူလ့ၤထံသဘျ့ကီၢ်သဘျ့န့ၣ်လီၤ. အဃိန့ၣ်ဒီး အဝဲဒၣ် ပဝဲကိးနီၢ်ဂၤဒဲး ပကဘၣ်မၤဘၣ်က့ၤ ပထံရူၢ်ကီၢ်သဲးဝဲအံၤ ပကဘၣ်မၤဂ့ၤဒီးမၤကျၢၤက့ၤ ပထံရူၢ်ကီၢ်သဲးဒ်သိးလၢပကဟဲက့ၤကဒါဆူ ထံသဘျ့ကီၢ်သဘျ့ အပူၤလီၤတံၢ်လီၤဆဲးန့ၣ်လီၤ. အဃိန့ၣ်ဒီး အဝဲ နၤဒီးယၤပဝဲတဂၤဂ့ၤတဂၤဂ့ၤဒီး ပကဘၣ် သ့ၣ်ညါ လီၤတံၢ်လီၤဆဲး လၢပတၢ်ဂဲၤလိာ် လၢမုၢ်မဆါတနံၤညါအံၤ, အဃိန့ၣ်ဒီး သုးမုၢ်သံၣ်ဘိသ့ၣ်တဖၣ် ပဘၣ်ကွၢ်ထံသမံသမိးလီၤတံၢ်လီၤဆဲး, ပတၢ်ဖံးတၢ်မၤလၢပမၤအီၤသ့ၣ်တဖၣ် ပဘၣ်ကွၢ်ထံသမံသမိးလီၤတံၢ်လီၤဆဲး, အဃိန့ၣ်န့ၣ် ဒ်သိးမုၢ်ကၢၢ်ပတဲန့ၣ် ပထံၣ်လၢကၠီ အဲလ်ဘၢၣ်ဆိၣ်န့ၣ် အဝဲတဲဒၣ်ခီဖျိဒီး ခိၣ်နၢ်သးတကဆှီလၢကီၢ်သူလ့ၤဒီး အဲၣ်ဘၢအပှၤကလုာ် ခီဖျိအဲၣ်ဒိးတဲန့ၣ်ဒီး ပှၤသ့ၣ်တဖၣ်န့ၣ်ဒီး အခီပညီန့ၣ် အဝဲအဲၣ်ဒိးတဲတၢ်န့ၣ်ဒီး အဝဲအမၤတၢ်န့ၣ်ဒီးဘၣ်လီၤ အဝဲသ့ၣ်တဖၣ်လီၤ ပှၤဂၤန့ၣ်မၤတၢ်တဘၣ်ဘၣ်. ယအဲၣ်ဒိးတဲန့ၣ် အနီၢ်ကီၢ်ဒီးအကလဲၤပယီၤခံဂၤလၢာ်လီၤ တဲဆူးတဲဆါလိာ်သးက့ၤ, အနီၢ်ကီၢ်ပှၤခံဂၤန့ၣ်ဒီး အစရီန့ၣ်ဒီး တအိၣ်လၢကီၢ်သူလ့ၤထံသဘျ့ကီၢ်သဘျ့နီတဂၤဘၣ်. အဃိန့ၣ်ဒီး ပဝဲပှၤကညီဖိ ပှၤသုးမုၢ်သံၣ်ဘိလၢပယိၤကျိာ်သ့ၣ်တဖၣ်အံၤ ပှၤခံဂၤန့ၣ်အစရီန့ၣ် ပတဘၣ်လဲၤနီတဂၤဘၣ်. ဒီးပထံၣ်လၢနီၢ်ဆံဆၢနာ်က့ ကတိၤထီၣ်တၢ်န့ၣ်ဒီး ထဲကီၢ်ပယီၤထံရူၢ်ကီၢ်သဲးလီၤ. ဒီးတဲဆါတဲဝဲဒၣ်ပှၤလၢအလဲၤလၢန့ၣ်တပၤက့ၤ, တၢ်နီၢ်နီၢ်ဟီန့ၣ်ဒီး ပှၤလၢစဲလၢ NCA န့ၣ်ဒီး အကျါန့ၣ် KNU ပာ် KNU အီၤန့ၣ်ဒီး မ့ၢ်တဲတၢ်ကတိၤလဲၣ်န့ၣ် မၤဖဲအသးမၤဖဲက့ၤဖဲအသးဟီ ပမ့ၢ်တဲန့ၣ်ဒီး ဖုသၣ်ပှၤကျါန့ၣ် လဲၤမၤမူထီၣ်ကဲထီၣ်က့ၤ ဝဲဒၣ်တၢ်သိၣ်တၢ်သီလၢအိၣ်ပာ်ဒံး တၢ်ကွဲးလီၤဝဲပှၤတထုးထီၣ်နီတဂၤ, KNU တထုးထီၣ်လံဒီး ပှၤလဲၤဝဲန့ၣ် KNU မ့ၢ်ထုးထီၣ်ဝံၤ ထုးထီၣ်လၢ NCA န့ၣ် ဟးဂီၤလံန့ၣ်ဒီး အဝဲန့ၣ်န့ၣ် ပှၤလဲၤလီၤဝဲလဲၣ်, ပယီၤနာ်က့မ့ၢ်ထုးထီၣ် ပှၤတထုးထီၣ်လံနီတဂၤဘၣ်ဒီး NCA န့ၣ်, အဃိန့ၣ်ဒီး နမ့ၢ်တထုးထီၣ်လံထုးထီၣ်လဲၣ် နမၤသ့ၣ်ညါလံာ်တဘ့ၣ်န့ၣ်အိၣ်ဒံး ဒီးလံာ်တဘ့ၣ်န့ၣ်အိၣ်ဒီးတၢ်သိၣ်တၢ်သီဒီးတၢ်မူဒီး ပှၤအပှဲၤဒီးန့ၣ်ဒီး ပှၤမၤဝဲဒၣ်န့ၣ်လီၤ. ပှၤမၤဝဲန့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကဒဲကဒဲ ကလီကလီ jealousy နီၤ, အသူၣ်ကံၢ်သးကါလိာ်သးလီၤ တဲဆါလိာ်သးပထံၣ်ဘၣ် နာ်က့ဒီးပအဲၣ်ဒိးတဲန့ၣ်ဒီး မ်ပသုပဝဲလၢကီၢ်သူလ့ၤထံသဘျ့ကီၢ်သဘျ့ လၢပဂဲၤဆၢထၢၣ်လၢပကသူၣ်ထီၣ်ကတီၤထီၣ်က့ၤပကီၢ်သူလ့ၤသ့ၣ်တဖၣ်န့ၣ်ဒီး မ်ပသုတပာ်ဃုာ်လၢပှၤခံဂၤန့ၣ် ပှၤခံဖုန့ၣ်အတၢ်ရဲၣ်တၢ်ကျဲၤဒီးတၢ်ကတိၤတဂ့ၤ, ပမၤပတၢ်ဖံးတၢ်မၤ တုၤလၢပှၤခံဖုန့ၣ်အ့ၣ်လိာ်တိၢ်နါလိာ်အသးဝံၤဒီး အကထံၣ်ကဒါက့ၤတၢ်မ့ၢ်တၢ်တီလီၤ. အကထံၣ်ကဒါက့ၤတၢ်မ့ၢ်တၢ်တီလီၤန့ၣ်န့ၣ် အဝဲန့ၣ် ပအဲၣ်ဒိး ဒုးသ့ၣ်ညါဝဲဒၣ် ခိၣ်နၢ်မိၢ်ပၢ်သးသမါတံၤဖိသကိးဖိကိးနီၢ်ဂၤဒဲး, အဃိန့ၣ်ဒီးအဝဲဒၣ် အဝဲအံၤမ့ၢ်ဝဲဒၣ် တၢ်လၢယအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲအံၤ ဘၣ်မနုၤလဲၣ် ခဲခဲအံၤဒုး ပှၤအဲၣ်ဒိးဒိဝဲဒၣ်ကီၢ်သူလ့ၤတၢ်ဂီၤဒုးအါအါဂီၢ်ဂီၢ်န့ၣ်လီၤ. အဃိန့ၣ်ဒီး ပှၤလၢအသးအိၣ်မၤစၢၤဝဲဒၣ်ကသံၣ်ထံ ပဘၣ်ဆီၣ်ဒီးကသံၣ်ထံဒ်သိးပတဲတ့ၢ်န့ၣ်လီၤ. ဖိၣ်ဃဲကီၢ်ချၢလၢ ကီၢ်ပူၤတပၤန့ၣ်ဒီး လၢကအိးထီၣ်မုၢ်ကျိၤဝဲၤကွာ် မ့ၢ်ကမၤတၢ်လၢပှၤကလုာ်ကီၢ်န့ၣ် KNU တဟ့ၣ်အခွဲးနီတခါနီတတီၤဘၣ်. နီတခါနီတတီၤဘၣ်. အဝဲန့ၣ်ပတဲသုထဲန့ၣ်ပသ့ၣ်ညါလီၤ. ဒီးပ KNLA KNDO ဒၣ်လဲာ်လၢအအိၣ်ဝဲဒၣ်လၢကီၢ်သူလ့ၤအသးအိၣ်သူၣ်ထီၣ်ကီၢ်သူလ့ၤနီၤ, ပတဲအီၤ ခီဖျိတုၤဒၣ်လဲာ်လၢပတဲ တၢ်မၤသုမၤမ့ၢ်တဘူၣ်ဘၣ်န့ၣ်န့ၣ် ဟ့ၣ်ပှၤတၢ်ခွဲးတၢ်ယာ်, ပကဆီလီၤပတၢ်ပၢတၢ်ပြးဒီး ပကမၤ အတအဲၣ်ဝဲက့ၤဘၣ်. အိၣ်လၢခိၣ်နၢ်ကျါတၢ်တီခိၣ်ရိၣ်မဲဖီလာ်က့ၤ ဒီးယတဲမဟါဝံၤလံ ဘၣ်ဃးလၢခိၣ်နၢ်တၢ်ရဲၣ်တၢ်ကျဲၤဒီး အတၢ်ဘံၣ်တၢ်ဘၢတၢ်မၤခူသူၣ်ခူလံာ်သ့ၣ်တဖၣ်န့ၣ်ဒုး အတၢ်ဖံးတၢ်မၤတၢ်ရဲၣ်တၢ်ကျဲၤအိၣ်လီၤန့ၣ်လီၤဒုး ယတဲမၤဖးရၤလံအဃိဒီး ယတတဲလၢၤဘၣ်တခါန့ၣ်. အဃိန့ၣ်ဒီး အဝဲန့ၣ်န့ၣ် ပအဲၣ်ဒိးတဲလၢဖိၣ်ဃဲကီၢ်ချၢဒုးအိၣ်ဒၣ်လၢ ဘၣ်လဲၤမၤတၢ်တနံၤဂီၢ်တနံၤဂီၢ် ယဲၢ်နၣ်ရံၣ်ဃိးနၣ်ရံၣ် ဟဲက့ၤ, ဒီးကျိၣ်ဖိစ့ဖိလၢမၤတၢ်ဒီး ဟံၣ်တီဟံၣ်လဲဃီလဲ တၢ်ဘၣ်ထွဲ ဝံၤလၢာ်ဝံၤကၠီအိၣ်တ့ၢ်တဆံတဘၣ်တစဲးကျါန့ၣ်ဒီး ဖိၣ်ဃဲမၤတၢ်က့ၤ ကတီၤတၢ်က့ၤအကီၢ်သူလ့ၤဝဲန့ၣ်လီၤ. အဃိန့ၣ်ဒီး အဲၣ်ဒိးတဲဘၣ်မိၢ်ပၢ်ဖံဖုသရၣ်သမါခဲလၢာ်ခဲဆ့ ဝဲပှၤဒုး ပတတဲခူသူၣ်ခူသူၣ်လၢတၢ်ရဲၣ်တၢ်ကျဲၤအိၣ်လီၤ ပကမၤတၢ်ဝဲန့ၣ် ပတတဲဘၣ်. တဲပျီပျီလီၤ. ကျိၣ်စ့ တၢ်ဆီၣ်ထွဲမၤစၢၤလၢအန့ၢ်သ့ၣ်ဘၣ်န့ၣ် ပကဒိးန့ၢ်ကီၢ်သူလ့ၤတၢ်ဂီၤခဲလၢာ်ခဲဆ့န့ၣ်လီၤ. ပအဲၣ်ဒိးဟံးက့ၤပှၤနီၣ်ဂံၢ်နီၣ်ဖီဝဲလီၤတံၢ်လီၤဆဲးလီၤ. န့ၣ်တဲသုပျီပျီရှဲရှဲလီၤ. တမ့ၢ်အီၣ်ဟုၣ်တၢ်ဘၣ်. တၢ်ရဲၣ်တၢ်ကျဲၤအိၣ်လီၤန့ၣ်ဒီး ပတတဲဘၣ်. အဝဲဒုးသ့ၣ်ညါသုပျီပျီရှဲရှဲမၤလၢ ပှၤကိးဂၤဒဲးသ့ၣ်ညါနၢ်ပၢၢ် ကမၤတၢ်မနုၤလဲၣ်န့ၣ်ဒီး အဝဲန့ၣ်လီၤ. အဃိန့ၣ်ဒီး ပထံၣ်ဘၣ်လၢ ပှၤအါဒံအါဂၤ သူၣ်ဆူၣ်သးဂဲၤလၢကီၢ်ပူၤန့ၣ်န့ၣ် ဒီးပကဖီၣ်လိာ်စုဒီးမၤသကိး ပှၤကညီအိၣ်ဒံးအါမးလၢထံချၢကီၢ်ချၢန့ၣ်ဒီးမ့ၢ် အတမၤစၢၤဘၣ် အတဆီၣ်ထွဲဘၣ်တၢ်နီတမံၤဘၣ်န့ၣ် အိၣ်တနီၤနီၤ. အဃိဒီး ဒီးတနီၤနီၤဒီးမၤလဲၤသးလံဟ့ၣ်ခဲလၢာ်ခဲဆ့လီၤ. ကယဲၢ်တၢ်ကရၢကရိလၢအိၣ်လၢကီၢ်သူလ့ၤန့ၣ် ဟ့ၣ်ခဲလၢာ်ခဲဆ့အိၣ်ဒီးက့ၤတနီၤလီၤ. တဒွးဘၣ်တၢ်ဆၢတၢ်တလီၢ် ဘၣ်ကမၣ်ကဲပှၤကညီန့ၣ်ဒီးဝံၤလီၤ မၤစၢၤ ပှၤအိၣ်ဒံးန့ၣ်တနီၤဒံး ဒီးယပတြၢၤလီၤပှၤကျါသ့ၣ် နာ်က့ဒီးပှၤလၢအသးအိၣ်မၤစၢၤဒံးအိၣ်ဒံးလၢ ဆိကမိၣ်တၢ်တယၤတၢ်တယၤတဘၣ်ဘၣ်. ပကတဲသု ဘၣ်ဃးလၢကီၢ်သူလ့ၤ တၢ်ဂီၤဝဲတၢ်နံၣ် 60 70 ပှၤတမၤဘၣ်. ဒီးလၢပမၤလီၤဒီး ပှၤမ့ၢ်တဲလၢ တၢ်ဘျးလံ ပှၤတဂၤခံဂၤတၢ်မၤ ပှၤတဲလၢ အဘျုးတအိၣ်ဖှိၣ်တအိၣ်ဘၣ်ဒီး ခီဖျိဒီး သုသ့ၣ်ညါလီၤ. တၢ်နံၣ် 70 ဒီးတၢ်ကးတၢ်ခဲန့ၣ်ဒီး အဘျုးအိၣ်တအိၣ်ဒီး ယွၤသုကြၢးလၢ သုကတိၤဘၣ်န့ၣ်လီၤ. ဒီးဘၣ်မနုၤလၢတၢ်မၤဝဲအံၤဘၣ်တၢ်တြီလဲၣ်. KNU တြီဝဲတဲာ်တဲာ်ဖျုးဖျုးလၢၤ ဘၣ်မနုၤတၢ်ဝဲအံၤမ့ၢ်ဝဲဒၣ်ကီၢ်သူလ့ၤတၢ်မၤအဃိန့ၣ်ဒီး KNU သးဟ့ဝဲဒၣ်န့ၣ်လီၤ. KNU ပနၢ်ဟူလၢပဒိၣ်ထီၣ်တုၤခဲကဲအံၤဒီး တၢ်ပၢၢ်ဆၢနံၣ် 70 ဘျဲၣ်န့ၣ်ဒီး ပှၤလၢအဒိပယီၤတၢ်ဂီၤန့ၣ်ဖီၣ် ပှၤလၢအဒိယိၤတၢ်ဂီၤန့ၣ်ဘၣ်ဖီၣ်အီၤ ဟ့ၣ်အီၤတၢ်ကမၣ်န့ၣ်ဒီး ပတထံၣ်ဘၣ်နီတဘျီဘၣ်. နာ်က့န့ၣ်ဒီး ပှၤလၢအဒိတၢ်ကီၢ်သူလ့ၤတၢ်ဂီၤ ပှၤလၢအမၤသကိးကီၢ်သူလ့ၤန့ၣ်ဒီး ဘၣ်တၢ်ဟံးအီၤအဂ့ၢ်ဝီတၢ်ကရူၢ်ကမၣ်. အဃိန့ၣ်ဒီး နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤဒီး နမၤတန့ၢ်ဘၣ် ပှၤကညီဒၣ်ကပိာ်ဖးထီၣ်တၢ်လီၤ. ကပိာ်ဖးသးကလၤတၢ်လီၤ. ပှၤကညီန့ၣ်န့ၣ် တၢ်မ့ၢ်တၢ်တီ တုၤလၢပှၤသ့ၣ်ညါတၢ်မ့ၢ်တၢ်တီန့ၣ် ပှၤတပျံၤနီတဂၤဘၣ်. ပှၤဆၢထၢၣ်တၢ်မ့ၢ်တၢ်တီ ဘၣ်မနုၤ ပမ့ၢ်မၤခုၣ်မၤလံာ်တၢ်န့ၣ်ဒီး ပအိၣ်ဖျါထီၣ်တသ့ဘၣ်. တၢ်မ့ၢ်တၢ်တီန့ၣ် ပာ်ပှၤလၢလီၢ်ထီၣ်ထီလီၤန့ၣ်ဒီး ပအဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီး အဝဲအံၤမ့ၢ်ဝဲဒၣ်ပအဲၣ်ဒိးဟ့ၣ်ဂံၢ်ဘါက့ၤ ပှၤကညီဖိလၢဆိကမိၣ်ဒံးတၢ်ကွၢ်တၢ်တယၤသ့ၣ်တဖၣ် ပလိၣ်ဘၣ်တၢ်မၤစၢၤ ပလိၣ်ဘၣ်စု ပစုတၢ်သးဝံၣ်ဖိလၢအသးဝံၣ်ဒီး ယစုဖိလၢအဖီၣ်ဃာ်လိာ်သးဒီးမၤသကိးတၢ်မ့ၢ်စုလၢအဃံလၤကတၢၢ်လီၤန့ၣ်န့ၣ် အဝဲန့ၣ်ပကပာ်သူၣ်ပာ်သးသကိးကိးနီၢ်ဂၤဒဲး ဒီးဘၣ်မနုၤယတဲဝဲဒၣ်ကီၢ်သူလ့ၤတဘိယူၢ်ဃီလဲၣ်န့ၣ်ဒီး အဝဲဒၣ် ဖုသးပှၢ်လၢသီသံၣ်ခိၣ်န့ၣ် အဝဲ ပှၤသူၣ်က့သးပှၢ်လၢန့ၣ်တကပၤ အဝဲတဲပၠးန့ၢ်ယၤ ပူဖိတယုၢ်ဒီးယအဲၣ်ဒိးတဲဘၣ်က့ၤ သုဝဲသ့ၣ်တဖၣ် နဘၣ်မနုၤလဲၣ် မိၢ်ပၢ်ဖံဖုလၢပျၢၤန့ၣ်ဒီး အကတိၤတၢ်လၢလုၢ်လၢထါ ကတိၤတၢ်လၢ တၢ်ကတိၤဒိကတိၤတဲာ် တၢ်လၢပူန့ၣ်မ့ၢ်တၢ်ကတိၤဒိကတိၤတဲာ်တခါစ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်လီၤ. ဒီးပှၤအါဂၤဒ်နၢ်ဟူဘၣ်လံ, အါဂၤနၢ်ဟူဘၣ်လံဒီး ဘျဲလံ, ဝဲဒၣ် တနီၤနီၤနာ်က့ဒီး ဘၣ်ဃးလၢကမၤလိန့ၢ်တၢ်ဒ်လဲၣ်ဟီဒီး ဘၣ်သ့ၣ်သ့ၣ်ပှၤတသ့ၣ်ညါဘၣ် လီၤကနၣ်မုာ်ဒိၣ်လီၤ. နာ်က့တနံၤဟီဒီး ယအဲၣ်ဒိးတဲဝဲပူဝဲဒီး ပကဟ့ၣ်ဒီးတၢ်မၤလိအတကွီၣ်တဘျီဃီန့ၣ်လီၤ. မဟါန့ၣ်ဒီး ဒ်သိးပှၤတဲန့ၣ်န့ၣ် ဒ်သိးယတဲမဟါမုၢ်ယဲၢ်ဖဲန့ၣ်န့ၣ် ပှၤတနီၤနီၤဒီး အိၣ်ဒၣ်မုၢ်ယဲၢ်ဖဲန့ၣ် ကနၣ်မုာ်ဒိၣ်လီၤ. နာ်က့ဒီး ယဟ့ၣ်အဒိမဟါလံ, ပှၤကူၣ်န့ၢ်ဝဲဒၣ် မုၢ်ယဲၢ်ဖဲန့ၣ်ဒီး ပှၤအိးထီၣ်ဝဲဒၣ်ကျဲဒ်လဲၣ်, တၢ်သ့ၣ်တဖၣ်န့ၣ်ဟီဒီး ဘၣ်သ့ၣ်သ့ၣ် သုတနၢ်ဟူဘၣ်ဘၣ်. နာ်က့ဒီး မ့ၢ်ဒၣ်ယတဲ ယအဲၣ်ဒိးတဲန့ၣ်လီၤ. အဃိဒီး တဘျီတခီၣ်န့ၣ်ဒီး လုၢ်ဖိထါဖိမ့ၢ်ဂ့ၤ ပူမ့ၢ်ဂ့ၤ တၢ်ဃဲၤပူမ့ၢ်ဂ့ၤဒီး ပကဘၣ် အဝဲတၢ်လၢအမ့ၢ်အတီလၢအကဲအသးပှၤကညီသ့ၣ်တဖၣ်ဒီး ပဘၣ်ပလီၢ်သူၣ်ပလီၢ်သး, အဝဲန့ၣ်တမ့ၢ်တၢ်မုာ်နၤဘၣ်, မ့ၢ်ဒၣ်တၢ်တခါလၢပဘၣ်ဆိကမိၣ်ထံဒီးပကတဲာ်ကတီၤပသးန့ၣ်လီၤ. တၢ်ဃဲၤပူလၢယကတဲအီၤဒ်မ့ၢ်ဒၣ်ဘီၣ်သိၣ်ဒီး သးမံညီၤန့ၣ်လီၤ. ယဆိဒ်တဲလီၤထံလီၤပှၤသ့ၣ်ညါလီၤ. သးမံညီၤဟီန့ၣ်ဒီး လၢပျၢၤန့ၣ်ဒီး လၢညါန့ၣ် သးမံညီၤဆၣ်ဖိကီၢ်ဖိန့ၣ် အဝဲကတိၤသကိးတဲသကိးတၢ်သ့လီၤ. ဒီးသးမံညီၤဒီးဘီၣ်သိၣ်ဟီန့ၣ်ဒီး အဝဲကဲဒီပုၢ်ဝဲၢ်လီၤန့ၣ် ပှၤတကျါန့ၣ် လၢအခီၣ်ထံးန့ၣ်န့ၣ်, နာ်က့သးမံညီၤဒ်တဲဝဲသးကဲလၢအဝဲၢ်မး တၢ်အဝဲ သးညါပှၤ သးကဲလၢအဝဲၢ်, ဒီးသးကဲလၢအဝဲၢ်အဃိန့ၣ်ဒီး အဝဲ ပမ့ၢ်တဲလၢတၢ်ကတိၤလၢာ်ဟီန့ၣ်ဒီး အဝဲတဲဘီၣ်သိၣ်န့ၣ်မး, ဘီၣ်သိၣ်ဧၢ သးဝဲဒၣ်သးကဲလၢအဝဲၢ်, ဘီၣ်သိၣ်ဒ်ကွၢ်ဃီၤဝဲဒၣ်, ဒီးနဆံးအံၤန့ၣ်ပှၤဒီး နတဲလၢနကဲလၢအဝဲၢ်ယီၤလဲၣ်. အခီပညီကးဒီးကတိၤငံငုၢ်ငံငါတၢ်, ဒီးတနံၤန့ၣ်ဟီန့ၣ်ဒီး ဘီၣ်သိၣ်ဒုန့ၣ်ဟီန့ၣ် လဲၤမၤန့ၣ်ဒီးလၢတၢ်ဟိတဒုနၤ, လဲၤမၤန့ၣ်လၢတၢ်ဟိတဒုဒီး အဝဲ မၢဝဲဒၣ် သးမံညီၤန့ၣ်လဲၤ ကိးဝဲဒၣ် ပှၤကညီလဲၤကဟဲမၤစၢၤအီၤဝဲ ကဖီၣ်အီၤစၢၤဝဲ, ကဖီၣ်မံ ကတဲာ်အီၤဖီၣ်စၢၤဝဲဒၣ်. သးမံညီၤန့ၣ်ကဲထီၣ်ခံဒီးလဲၤဝဲဒၣ်န့ၣ်လီၤ. လဲၤတီတဲာ် တီတဲာ် တီတဲာ်, ဒီးလၢညါတၢ်လီၢ်တတီၤတီၤန့ၣ် ပှၤကညီန့ၣ်အိၣ်ဖးယံၤဖးယံၤလီၤ, အိၣ်ကစၢၢ်တလူၢ်ခံလူၢ်. သးမံညီၤဒ်လဲၤလီၤဒီး လဲၤခီကူၣ်ခီပှၤ ခီထံကျိထံကွၢ် ကၠီရီကၠီရီ, လဲၤတုၤဘျီဒီး လဲၤဒီးဘၣ်ဂၤဒီးလၢ ဟံၣ်ကစၢ်တဂၤန့ၣ်ဒီး ဟၢကဒီးပအံၤနၤ တဲဝဲဒၣ် ဟၢမ့ၤဟၢပအံၤ ပှၤဟၢအီၤပအံၤ ပှၤဟၢအီၤမ့ၤတီၤယါန့ၣ်မ့ၢ် ဘျီန့ၣ်ဒီး ဟံၣ်ကစၢ်ဒီးတဲအီၤဒီးဝဲခိၣ် ကဟၢမ့ၤပအံၤမ့ၤမံမး ပကလဲၤ ပမ့ၢ်တဲန့ၣ် ဘီၣ်သိၣ်ဒုးအိၣ်လီၢ်ခံတခိၣ်တၢ်ဘျီဒီး လၢနဂၤနာ်က့ဒီး ဘၣ်ခိၣ်ဒီးပအံၤတကပၤန့ၣ်ဒီး သးမံညီဒီးဘၣ်ခိၣ်ဒီးပအံၤတကပၤန့ၣ် ခိၣ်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 လီၤဒီး ကလိလိပအံၤမံၤန့ၣ် ဘၣ်ဒီးဖးယံာ်ဖးယီၤလီၤက့ၤ ဘျီန့ၣ်ဒီးဟံၣ်အဝဲဒၣ် ပှၤတဂၤန့ၣ်ဒီး အဝဲတဲဝဲဒ်အံၤ, တၢ်လၢသးမံညီန့ၣ်ဒီး အဝဲအီၣ်ပအံၤတန့ၢ်ဘၣ်နၤ, တုၤခဲခဲအံၤလီၤ သးမံညီန့ၣ် အဝဲမ့ၢ်အီၣ်ပအံၤန့ၣ် မဲာ်ကဲဘူးခီတဲကူမၤတပ့ၢ်ဘၣ်, အဝဲဒၣ်သးမံညီန့ၣ် အတအီၣ်ပအံၤဘၣ်, ဒီးပမ့ၢ်တဲန့ၣ်ဒီး ပှၤတဂၤဒုးဟီဒီး သးမံညီတဲမၤကရီမး မ့ၢ်ချ့ကီၢ်ကဲ, အယံာ်ဒီးယံာ်ဒီးဘျီဒီး အဝဲဟ့ၣ်ဒီးဝဲဒၣ်သးမံညီလၢပအံၤန့ၣ်, ဒ်သိးလၢသးမံညီဒီး နအိၣ်ခိးတၢ် ကအိၣ်ခိးဒံးတၢ်အဃိဒီး သးမံညီတုၤလၢပှၤဟ့ၣ်အီၤပအံၤဘျီန့ၣ်ဒီး အဝဲထးကိၣ်ပံာ်ဘိလီၤန့ၣ်ဒီး ဂဲၤပျုၢ်ဂဲၤတဒါလီၤဖဲန့ၣ် တံာ်တၢ်ဒီးကၠိဖိဒီးက့ၤ, ပမ့ၢ်တဲလၢတၢ်ကတိၤလၢာ်ဒီး ဘီၣ်သိၣ်ဒုးအိၣ်လီၢ်ခံဘျီန့ၣ်ဒီး ပှၤတဂၤဒုးတဲက့ၤအီၤဒီး ဘီၣ်သိၣ်န့ၣ် သဲးဝဲဒၣ်တၢ်ဒုးန့ၣ်လီၤ. သဲးဝဲဒၣ်တၢ် သဲးဝဲဒၣ်တၢ်ဟိ အီၣ်ဝဲဒၣ်တၢ်ဟိဒုးန့ၣ်လီၤ. ဘီၣ်သိၣ်န့ၣ်အီၣ်သုသိတၢ်ဟိ, ပသ့ၣ်ညါလၢတုၤမုၢ်မဆါတနံၤညါလီၤ. အဝဲအီၣ်သုသိတၢ်ဟိန့ၣ်လီၤ. ဒီးအနီၢ်ကီၢ်ဒီးအပုၢ်အဝဲၢ်လၢညါ ဘီၣ်သးမံညီန့ၣ် မ့ၢ်ဟဲက့ၤဒီးမ့ၢ်ဖီၣ်န့ၢ်အီၤ ကသူအဘီၣ်ဒီး ယဆိ တုၤမုၢ်မဆါတနံၤညါန့ၣ်က့ ဘီၣ်သိၣ်န့ၣ် ကအီၣ်ဝဲဒၣ်တၢ် ကအီၣ်ဒၣ်တၢ်ဖံးတၢ်လၢ်လၢအမံဘၣ်ဖီၣ်ယံၤလီၤ. နာ်က့ဒီး ခီဖျိလၢအဝဲၢ်အီၤန့ၣ် တဟဲက့ၤတုၤဘၣ်ဝဲခိၣ်ဒီးသးဝဲၢ်ဃိအီၤဝဲန့ၣ်လီၤ. တုၤလၢအဝဲၢ်ဟဲက့ၤသးမံညီဒီး ခိၣ်ဒီးပ့ၢ်လီၤဒီးဟဲက့ၤလီၤန့ၣ် ဟဲက့ၤဘျီဒီး ဟဲက့ၤ ဟဲက့ၤ ဟဲက့ၤတုၤလီၤဒီး ကွၢ် ဝဲဘီၣ်သိၣ်ဒီးအီၣ်ဝံၤတၢ်ဟိဒုးကၠီဒီး အဝဲတဲဒၣ်ပကဲလၢအဝဲၢ်ဒီး နတပာ်ကဲဘၣ်နီတစဲးလဲၣ်. ဘီၣ်သိၣ်ဒုးပှံၤထီၣ်တၢ်ဒိၣ်ဒီးယဲဒီး မ့ၢ်နတၢ်ဟီဒီးနတံာ်တာ် နဟးတပူၤယံၤ နဟးတံာ်တာ်တပူၤ ကရူၢ်ကရၢ နကဲလၢဝဲၢ်ယၤလဲၣ်. တဲငါလီၤသးဘျီဒီးတဲဝဲ မ့ၢ်ကဲယၤန့ၣ်ဒီး ပကလဲၤ ဃုစံၣ်ညီၣ်ကွီၢ်လီၤ. ပမ့ၢ်တဲတၢ်ကတိၤလၢအလၢာ်န့ၣ် ပကဘၣ် proof လီၤ. မတၤနကဲလၢအဝဲၢ် ဘီၣ်သိၣ်ဒုးတဲသးကဲလၢအဝဲၢ်သးဒိၣ်ဒီး အဝဲသးမံညီတဲသးကဲဝဲၢ်လီၤ. ဒ်လဲၣ်ဒ်လဲၣ်ဒီး ပကစးထီၣ်ဃုတၢ်ဆၢန့ၣ်လီၤ. ပမ့ၢ်တဲန့ၣ် ဖဲန့ၣ်ဘျီဒုး လဲၤလံတၢ်ဒိၣ်လၢမုၢ်န့ၣ် တဲဒၣ်မုၢ်ဒုး လၢညါဒုးမုၢ်ဒီးလၢဆၣ်ပှၤကညီကတိၤဒီးနၢ်ပၢၢ်လိာ်သးနၤ ဆၣ်ဖိကီၢ်ဖိ လဲၤလၢမုၢ်ဘျီဒုး ဘီၣ်သိၣ်တဲမုၢ် နကနၣ်ထီၣ်ကွၢ်ဝဲ သးမံညီဒုးတဲသးကဲလၢအဝဲၢ် အဆံးန့ၣ်သးဒီးသးကဲလၢအဝဲၢ်န့ၣ်န့ၣ် နတဲပျးသးကွၢ်မ့ၢ်ဧါတမ့ၢ်ဧါ. မုၢ်ဒုးတဲဝဲ ယၤဒုးယဒိၣ်ကတၢၢ်လီၤ နာ်က့ဒုး တၢ်ဒိၣ်လၢယၤန့ၣ်အိၣ်တခါဒံးနၤ တၢ်အၢၣ်နၤဧၢ တဲမုၢ်ဒုး ယမ့ၢ်ဆဲးလီၤဒုး ကပြုၢ်လၢဟီၣ်ခိၣ်လီၤ နာ်က့တၢ်အၢၣ်ခါဒုး မ့ၢ်ထီၣ်ပံာ်ပူၤနီၢ်ကီၢ်လီၤဒုး အပပပပ ယဆဲးတဖျိလၢၤဘၣ်နၤ. အဃိဒီးဘၣ်လဲၤကးလၢတၢ်အၢၣ်န့ၣ် လဲၤကးလၢတၢ်အၢၣ်ဘျီဒီး မ့ၢ်တဲန့ၣ်ဒုး ဘီၣ်သိၣ် ဒီးသးမံညီလဲၤဂၤဒီးလီၤ မ့ၢ်တဲလဲၤကးလၢတၢ်အၢၣ် လဲၤကးတၢ်အၢၣ်ဘျီန့ၣ်ဒုး တၢ်အၢၣ်န့ၣ်တဲဝဲဒ်လဲၣ်. ဘီၣ်သိၣ်န့ၣ်တဲဒၣ် တၢ်အၢၣ် ပှၤတဲလၢနဒိၣ်ကတၢၢ်အဃိန့ၣ်ဒီး နကွၢ်စၢ်ကွၢ်ဝဲ သးမံညီဒီးယၤန့ၣ်န့ၣ် ဖဲလဲၣ်တဂၤကဲလၢအဝဲၢ်လဲၣ်. တၢ်အၢၣ်တဲ ယဲဒုးယဒိၣ်ကတၢၢ် နာ်က့ဒုး တၢ်လၢယမၤတနၢၤဘၣ်န့ၣ် အိၣ်ဒံးတခါနၤ. အဝဲဒၣ် ကလံၤနၤဧၢ ကလံၤခါဒုး မ့ၢ်အူဃီၤယၤ တပျုာ်တပလီၤဃီၤယၤဒုး အါတက့ၢ်ယဖျိဖျါယံၤလီၤနၤ ယမၤတပ့ၢ်ဘၣ်နၤ. အဃိဒီးနလဲၤကးလၢကလံၤန့ၣ် ဘျီ ဒီပုၢ်ဝဲၢ်ခံဂၤန့ၣ်ဒ်လဲၤပိာ်ဒီး လဲၤပိာ်ဒီး လဲၤကးဒီးလၢကလံၤလီၤ. ပမ့ၢ်တဲတဆီတဆီတဆီ ကလံၤဟီဒုးတဲဝဲဒၣ်လၢ ကလံၤဟီဒုးယဲယဒိၣ်လံနၤ နာ်က့ဒီး တၢ်ဂၤဒုးယအူဖျိဖးနၤ နာ်က့လၢဘျၢၣ်တဖျၢၣ်ဒုးသးအူတဖျိဘၣ်. လဲၤဒီးလၢဘျၢၣ်အိၣ်တကန့ၣ်လီၤ. ဘျၢၣ်ဟီဒုးတဲဒီးဝဲ ယဲဒုးယကျၢၤလၢယမၤလံနၤ ဝဲဒၣ် ကလံၤအူတဖျိတဖျိဘၣ် နာ်က့ အတအိၣ်ဒီးပနၢ်ဒုးဒုး မ့ၢ်ဟဲလုၢ်ထံဝံၤလုၢ်ကပျိာ်ဝဲဟဲက့ၤပၢၢ်ဂီၤယၤဒုး ယကပာ်လီၤသီမၤမၤလီၤနၤ ဘျၢၣ် တၢ်လၢဘျၢၣ်န့ၣ် ပအူအဘျၢၣ်လီၤန့ၣ် လၢပနၢ်လီၤဒုး ပနၢ် လဲၤလၢပနၢ်အိၣ်ပနၢ်တဲဒီးဝဲ သးဝဲဒုးသးဒိၣ်လံနၤ နာ်က့ဒီး တၢ်လၢသး ဘျၢၣ်ဒုးသးဘျၢၣ်လီၤဖျိဖးဖးနၤ က့ဒီးမ့ၢ်ပျံၤဖိဒၣ်တၢ် မ့ၢ်ကၢဃီၤသးဒုး ဟူတန့ၢ်နီတယဲၢ်ဘၣ်နၤ. အလဲၤကဒီးလၢပျံၤတဘိန့ၣ်အိၣ် တဆီတဆီ လၢပျံၤအိၣ်ပျံၤဟီဒ်တဲဝဲ ပနၢ်ဒ်သးမ့ၢ်ကၢဃီဒီး ကၢဘူးခရးလီၤ. နာ်က့ဒီးတၢ်ဒိၣ်နသးန့ၣ်အိၣ်ဒီးတခါလၢနၤ ယုၢ်ယုၢ်ယုၢ် တဲဝဲဒၣ် ယုၢ်န့ၣ် မ့ၢ်ဂဲၤဃီၤယၤဒီး အါတက့ၢ်ယထီၣ်တဲာ်စီၤစွါလီၤနၤ. ဝါ အဃိန့ၣ်ဒီး လၢခံန့ၣ်ဒီး ဘၣ်လဲၤဒီးလၢယုၢ်တအိၣ်န့ၣ်န့ၣ် ဘီၣ်သိၣ်ဒီးသးမံညီပိာ်လိာ်ခံလဲၤလၢယုၢ်လီၤဒီး ယုၢ်တဲဝဲ တၢ်မၤဒီးပျံၤဒီးမၤဖဲလဲၣ်မၤမၤဒီးသးအ့ၣ်ထီၣ်တဲာ်တုၤတုၤလီၤနၤ. နာ်က့သးမ့ၢ်တိၢ်ဃီဒီးသးမံညီဒ်န့ၣ်ဒုး အါပၢ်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  ကသါတချုးနီတထံၣ်ဘၣ်နၤ. လၢပျၢ်ဃီတခါန့ၣ် ကၢဘူးဆီဆီလီၤ. သးမံညီကွၢ်ဒီးဘီၣ်သိၣ်မဲာ် နထံၣ်ဧါ, နဒွးဘၣ်လီၤမ့ၢ်ဧါ. ဟဲက့ၤတုၤဖဲ သးမံညီအိၣ်န့ၣ်လီၤ. ဒီးပအဲၣ်ဒိးတဲဟီန့ၣ်န့ၣ် တၢ်လၢပူတယုၢ်ဟီန့ၣ်ဒီး မ့ၢ်ကွၢ်ဒီး အဝဲအိၣ်ဒီးအဖရိၣ်လီၤတံၢ်လီၤဆဲးန့ၣ်လီၤ. ပပှၤကညီတၢ်ပၢၢ်ဆၢ 1949 လၢကဲဒၣ်စုကဝဲၤတၢ်ပၢၢ်ဆၢ, ဒီးလၢ 1949 လၢအလီၢ်ခံလၢန့ၣ်ပၢ်န့ၣ် လၢညါယတဲဝံၤလံ, ဘၣ်ဃးလၢပပှၤကညီအိၣ်ထီၣ်ဆၢကတီၢ်လၢသုးတအိၣ်နီတဖုဒံးဘၣ်, ကီၢ်ပယီၤသုးတအိၣ်ဘၣ်, မ့ၢ်အီၣ်လဲၣ်တအိၣ်ဘၣ်, န့ၢ်ဝ့တအိၣ်ဘၣ်, ဒီးကီၢ်ပယီၤသုးအဆိကတၢၢ်အဒိၣ်ကတၢၢ်န့ၣ် ကဲဒၣ်ပှၤကညီလီၤ. တမ့ၢ်ဒိနီၤ, ကဲပှၤကညီလီၤ. ပမ့ၢ်တဲန့ၣ် ကီၢ်ပယီၤသုးလၢအကဲဒၣ်ပှၤကညီ အဆၢကတီၢ်ဖဲန့ၣ်န့ၣ် ဒီးဘၣ်မနုၤလၢ ပဘၣ်ဒုးလီၤပှၤဒီးသုးမီၤစိရိၤလဲၣ်. ဒီးလၢခံကတၢၢ်ပဒုးဒုးဒုးဒီးပအ့ၣ်လိာ်က့ၤသးလဲၤလဲၤတဆီတဆီ, ပမ့ၢ်တဲဒီး ပှၤကညီန့ၣ်အ့ၣ်လိာ်သးလၢဝဲဒၣ်ကလုာ်ဒိၣ်စိ, ဖဲန့ၣ်အခါန့ၣ် ပှၤတသူဝဲဒၣ် သုးမီၤစိရိၤဒံးဘၣ်, ပှၤသူကလုာ်ဒိၣ်စိ, ဒီးပယီၤန့ၣ်ဒီး ပယီၤကလုာ်န့ၣ် အဲၣ်ဒိးမၤလီၤမၢ်ဝဲဒၣ်ပှၤကညီကလုာ်လီၤ. လၢပျၢၤလံၤလံၤလီၤ. နာ်က့ဒီး ပမ့ၢ်ကွၢ်တဆီတဆီတဆီ ပပှၤကညီန့ၣ်ဒီး အဝဲ ဟဲတုၤဘျီန့ၣ်ဒီး တုၤက့ၤလၢတၢ်အ့ၣ်လိာ်ဝီၢ်လိာ်သးပတီၢ် ဒီးတနီၤနီၤဟီဒုးကဲထီၣ်က့ၤလၢ ကလဲၤလၢ federal ကလဲၤမတနီၤက့ၤမၤသကိးတၢ်ပယီၤ ခံဖုသၢဖုပထံၣ်လံ ပှၤကညီကျါလီၤမုၢ်လီၤဖး, အဝဲဒၣ် တနီၤနီၤဟီဒုးဒီး ကဆီတလဲကီၢ်ပယီၤဒီတဘ့ၣ်, တနီၤနီၤဟီဒုးအိၣ်အကလုာ်ကလုာ် နာ်သက့ဒီးပအဲၣ်ဒိးတဲန့ၣ်ဒီး တၢ်ပၢၢ်ဆၢလၢအမ့ၢ်ဝဲဒၣ် ကီၢ်သူလ့ၤထံသဘျ့ကီၢ်သဘျ့ဝဲန့ၣ်ဒီး လၢတၢ်ဘၣ်ကးထီၣ်လၢပကီၢ်ခိၣ်စီၤဘးအူကၠံဝဲန့ၣ်ဒီး မ့ၢ်တၢ်ထုကဖၣ်သးလၢကီၢ်ပယီၤန့ၣ်လီၤ. တအဲၣ်ဒိးအိၣ်လီၤဆီဒီးကီၢ်ပယီၤန့ၣ်လီၤ. ပှၤဂၤကတဲဝဲဒ်လဲၣ်ဒ်လဲၣ် ဘၣ်သ့ၣ်ပှၤတနီၤတဲ KNU ထုကဖၣ်သးန့ၣ် တမ့ၢ်ဒ်န့ၣ်ဘၣ်, KNU န့ၣ် အကမၤသကိးဒီးပယီၤလီၤ. တၢ်နီၢ်နီၢ် ဘးအူကၠံ တုၤလၢဘးအူကၠံအက့ၤပာ်လီၤ ဘၣ်မနုၤကီး ဘးအူကၠံ prove ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပဟးကးအီၤလံ ဘးအူကၠံပာ်ဝဲဒၣ် တၢ်ကတိၤခဲလၢာ်ခဲဆ့န့ၣ်ဒီး ဒ်သိးယတဲတ့ၢ်လံ, ကတိၤတၢ်ပာ်လီၤစုကဝဲၤဂ့ၤတဂ့ၤ, ညါဖိစုကဘၣ်လၢညါဖိစုပူၤ အဝဲန့ၣ်လီၤတံၢ်လီၤဆဲးလီၤ. ကညီကီၢ်န့ၣ် ကဘၣ်တၢ်သ့ၣ်ညါပာ်ပနီၣ်ဒ်ထံကီၢ် လီၤတံၢ်လီၤဆဲး, တုၤလီၤတီၤလီၤ လ့ၤတုၤလ့ၤတီၤန့ၣ်ဒီး ပာ်လီၤဝဲဒၣ် တၢ်ဝဲန့ၣ်န့ၣ်မ့ၢ်ဝဲဒၣ် ထံသဘျ့ကီၢ်သဘျ့အတၢ်မၤန့ၣ်လီၤ. အဃိဒီးပကွၢ်က့ၤ ဘၣ်မနုၤလၢပှၤသူဝဲဒၣ်ဘးအူကၠံ ပှၤသူဝဲဒၣ်ဘးအူကၠံလဲၣ်နီၤ တၢ်ပၢၢ်ဆၢလၢပျၢၤန့ၣ်ဒီးပှၤအိၣ်, ပှၤကးထီၣ်အိၣ် နာ်က့ဒီးဘးအူကၠံအတၢ်ပၢၢ်ဆၢလၢပှၤကညီအဂီၢ်နီၤ ရှဲ, ပမ့ၢ်ကွၢ်ပှၤတဘျီတခီၣ်န့ၣ် ပှၤတနီၤကးဘးအူကၠံအကးထီၣ်တၢ်ပၢၢ်ဆၢဒီးလၢခူဝ့ၢ်ဝ့ၢ်မးမး ဟဲက့ၤပာ်တီၢ်န့ၣ်က့ၤ ပှၤကစၢၢ်ခိၣ်ကလိကျါ ပှၤကစၢၢ်ခိၣ်ကလိကျါသံဒီဒူၣ် တနီၤသးတမုာ်က့ၤဘၣ်အိၣ်က့ၤလီၤ. နာ်သက့ဒီး ပှၤမ့ၢ်လူၤဝဲဒၣ်ဘးအူကၠံအတၢ်ကတိၤလီၤတံၢ်လီၤဆဲးန့ၣ် ပပှၤကညီတသံတနာ်တကျ့ၤတတ့ဘၣ်. ခီဖျိလၢ ခိၣ်နၢ်လၢဟဲထီၣ်လီၢ်ခံသ့ၣ်တဖၣ် ခီဖျိလၢတဲပယီၤဘၣ်အဃိ လဲၤကတိၤဒီးပယီၤအဃိဒီး ပယီၤလံၣ်အီၣ်ဂီၤဒီးပယီၤ, နတဲပယီၤကျိာ်မ့ၢ်တဘၣ် နမ့ၢ်တကနၣ်ဃုာ်ပယီၤ နမ့ၢ်မၤပှၤကညီအတၢ်မၤလူၤဘးအူကၠံအတၢ်ကတိၤန့ၣ်ဒီး ပပှၤကညီတကလုာ်ခဲန့ၣ် အတဘၣ်ကီဘၣ်ခဲထဲညါဘၣ်. ကလၢဖုဘိၣ်မၠးကၠိန့ၣ် ဖုဘိၣ်မၠးန့ၣ်ဒီး အတၢ်စိတၢ်ကမီၤအိၣ် နာ်က့ဒီး ခီဖျိလၢပှၤအိၣ်လၢအခီၣ်ထံးသ့ၣ်တဖၣ်န့ၣ် ကီၢ်ပယီၤ federal မး federal လီၤ. အဃိန့ၣ်ဒီး ဖုဘိၣ်မၠးနာ်က့န့ၣ်လီၤ လီၤပဲဖးလီၤ. အဃိဒီး သုးမုၢ်သံၣ်ဘိလၢဟဲပၢၢ်ထီၣ်ခဲကဲ ပှၤသုးဖိလၢဟဲထီၣ်ခဲ မ့ၢ်ဆူၣ်ဒ်သိးဖုဘိၣ်မၠးမိၢ်တဂၤဒီး တဆိကမိၣ်သးဒီး ဒီးပဝဲလၢပဝဲဖိၣ်ဃဲကီၢ်ချၢပဒိၣ်ဝဲဒီး မ့ၢ်ဂဲၤဒီးလၢထံရူၢ်ကီၢ်သဲးတကပၤဒီး ဆိကမိၣ်သးကဲထီၣ်လိၣ်ထီၣ်သ့. အဃိန့ၣ်ဒီး ဃိဒီးတၢ်ခဲလၢာ်ခဲဆ့န့ၣ်ဒီး တၢ်ဝံၣ်လၢတၢ်ကီပူၤ, တၢ်ဝံၣ်န့ၣ်အိၣ်လၢတၢ်ကီပူၤအဃိဒီး ပကွၢ်က့ၤ ပကသူၣ်ဒီးဖိၣ်ဃဲကီၢ်ချၢ ကသူၣ်ဒီးကီၢ်သူလ့ၤဒီးတမ့ၢ်တၢ်ဘီၣ်ဘၣ်. နာ်က့ဒီး ထီဘိပတဲတ့ၢ်လီၤ အကဲထီၣ်သ့န့ၣ်လီၤ. ဘၣ်မနုၤလဲၣ်, ဘၣ်မနုၤလၢပတဲအကဲထီၣ်သ့လဲၣ်န့ၣ် မ့ၢ်ဘၣ်ကွၢ်က့ၤဒီး မ့ၢ်ကပဟဲဒိလၢပူဖိန့ၣ်လီၤ. အလဲၤဖဲလဲၣ်လဲၤလဲၤလဲၤဟဲက့ၤန့ၣ်သးမံညီလီၤ. နလဲၤဖဲလဲၣ်လဲၤ နဃုကျဲဖဲလဲၣ်တဘိတဘိလဲၣ် ပှၤကညီအသး ကဟဲက့ၤတရံး ကဟဲက့ၤရံးကဒါခဲကလၢ ကီၢ်ခိၣ်စီၤဘးအူကၠံအတၢ် ကညီကီၢ်ကဘၣ်တၢ်စံၣ်ညီၣ်ပာ်ကဲအီၤလီၤန့ၣ်ဒီး အကပိာ်ဖးသးကလီၤလီၤဝဲဒၣ်လၢတၢ်လီၢ်ကိးတီၤဒဲးန့ၣ်လီၤ. ဝဲန့ၣ်လီၤတံၢ်လီၤ. လီၤတံၢ်လီၤဆဲးလီၤ တမ့ၢ်ကါလံဘၣ်. တမ့ၢ်တဲမုာ်နၤဘၣ်. ပှၤတနီၤတဲလၢတၢ်ဃူတၢ်ဖိးတအိၣ်ဘၣ်ဒီး ပကဆူလီၤ ပကလီၤမၢ်လီၤ. ပစုကဝဲၤမ့ၢ်အိၣ်လၢပစုပူၤန့ၣ်န့ၣ် ပလီၤမၢ်တန့ၢ်ဘၣ်န့ၣ်ဒီး အလီၤတံၢ်လီၤ. ပှၤကညီအံၤ ဘၣ်နဘၣ်ယံာ်ဟ့ၣ်ဝဲအဒိခဲလၢာ် ပမ့ၢ်တလဲၤဒိလီၤပကိးလၢဝ့ၢ်တကူၣ်န့ၣ် ပဆူတသ့ဘၣ်. မ့ၢ်တလဲၤဒိလီၤခဲလၢာ်ဘၣ်မး ခီဖျိဒီး တနီၤလဲၤဒိလံ တၢ်လၢတၢ်လဲၤမၤသကိးဒီး တၢ်ကက့ၤကဲထီၣ် federal တဂၤန့ၣ် ပှၤဒိလီၤကိးလီၤ. မ့မ့ၢ်ကပှၤလၢအကတိၤဆါလိာ်သးခံဂၤန့ၣ်ဒီး အဒိလီၤကိးခံဂၤလၢာ်လီၤ. ဟးကတိၤဆါပှၤကူပှၤကညီ အလဲၤလၢမ့ၢ်အလဲၤအိၣ်တဂၤ လဲၤလၢ NUG အိၣ်တဂၤ အလဲၤလၢ CAC တဂၤ စစ်ကောင်စီ အိၣ်တဂၤ လဲၤလၢ NUG အိၣ်တဂၤ အလဲၤပယီၤခံဂၤလၢာ်လီၤ. နာ်က့တဲဆါလိာ်သး အဃိဒီးအဝဲအံၤ ပပှၤကညီပကဘၣ်ဟးထီၣ်ဝံၤလၢတၢ်ခံဖုနၢ်ပူၤခဲလၢာ်မး, ဒီးယနာ်သပှၢ်ကတၢၢ်လီၤ. ပှၤကညီန့ၣ်ကဟးထီၣ်တၢ်တၢ်လီၤ ဒ်လဲၣ်ဒ်လဲၣ်ဂ့ၤန့ၣ်ဒၣ်, ဘၣ်မနုၤလဲၣ်, တၢ်ပၢၢ်ဆၢန့ၣ်မ့ၢ်ဒၣ်ကီၢ်သူလ့ၤထံသဘျ့ကီၢ်သဘျ့အဂီၢ်လီၤ. ပှၤလၢအသံန့ၣ်ဒီးမ့ၢ်ဒၣ်ထံသဘျ့ကီၢ်သဘျ့အဂီၢ်လီၤ. ဒ်သိးယတဲမးန့ၣ်လီၤ. ခဲခဲအံၤဒုး အဖျါဝဲဒၣ်လၢပှၤလၢအသံသ့ၣ်တဖၣ်န့ၣ် သံဝဲဒၣ်လၢတၢ်တမ့ၢ်တတီ ပှၤတမ့ၢ်တတီ ပှၤအိၣ်ခိးဖးလၢ်ဆိသ့ၣ်တဖၣ်အဂီၢ်န့ၣ်လီၤ. သံဝဲဒၣ်ခိၣ်နၢ်လၢ အတယူးယီၣ်ပာ်ကဲဒီးပျံၤထူပျံၤယွၤသ့ၣ်တဖၣ်အဂီၢ်န့ၣ်လီၤ. အန့ၣ်ပှၤလၢ ပှၤတီပှၤလိၤသံဝဲဒၣ်လၢ ပှၤတတီတလိၤအဂီၢ်ဖျါဝဲဒၣ်ကန့ၣ် နာ်က့ဒီးပှၤလၢအိၣ်လၢ ကီၢ်ချၢဖိၣ်ဃဲသ့ၣ်တဖၣ် မ့ၢ်သ့ၣ်နီၣ်က့ၤပှၤတီပှၤလိၤအသံဝဲန့ၣ်န့ၣ် ပှၤတီပှၤလိၤအသံဝဲကကတိၤထီၣ်ကဒါဒီးတၢ်လီၤန့ၣ်န့ၣ် အန့ၣ်ပအဲၣ်ဒိးတဲလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. အဝဲနီၢ်ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သးသမါခဲလၢာ်ခဲဆ့ မ့ၢ်ကလီၤဘှံးဒီးဘၣ်သ့ၣ်သ့ၣ် ပကန့ၢ်ဘၣ်တၢ်စၢခါန့ၣ်ဒီး ပကဘၣ်လဲၤပှၤတဘျုးဂၤအိၣ်, ပဘၣ်လဲၤလၢပှၤဒိၣ်ပှၤပှၢ်အိၣ်, ပကဘၣ်လဲၤလၢကၠီလိာ်ကၠီပၤအိၣ်, ဘၣ်လဲၤလၢမုၢ်လါဆၣ် မ့ၢ်ကစၢၢ်ကလိအပနၢ်ပျံၤအအိၣ်, ပဝဲစ့ၢ်ကီး ဖိၣ်ဃဲကီၢ်ချၢစ့ၢ်ကီး ဟဲကဘၣ်လဲၤလၢထံကီၢ်တဘ့ၣ်တဘ့ၣ်ခိၣ်နၢ်အိၣ်, ပှၤကတဲပှၤဒိၣ်ဝဲဝဲန့ၣ် ပှၤဆံးဝဲန့ၣ် ပှၤဝဲ ပှၤကတဲပှၤမံၤမံၤလီၤ. ပှၤကတြီနာ်က့န့ၣ်ဒီး ပဘၣ်သ့ၣ်ညါလၢ ပှၤကညီဖိအသး မ့ၢ်သ့ၣ်ညါလီၤက့ၤသးလၢပှၤကညီန့ၣ်န့ၣ် အဝံၤဖဲန့ၣ်လီၤ. အလဲၤကတၢၢ် ဟဲက့ၤကတၢၢ်ပှၤကညီအိၣ်ဖဲအံၤလီၤ. ဒီးပှၤကညီနာ်က့ဒီး အကသ့ၣ်ညါလီၤက့ၤဒၣ်တၢ်သးတၢ်လီၤ. အဃိန့ၣ်ဒီး သးဆံးသးဟးဂီၤလီၤတအိၣ်ဘၣ်. ဖဲပမၤသ့ ပမၤန့ၢ် ပဆၢကတီၢ်န့ၣ် ပကမၤအီၤဂ့ၤကတၢၢ် ဘၣ်မနုၤလဲၣ် ပသ့ၣ်ညါအလီၤမၢ်တန့ၢ်ဘၣ်. နာ်က့ဒီးအကဖျါထီၣ်အဆၢကတီၢ်န့ၣ် အိၣ်ဒီးတၢ်ကီတၢ်ခဲအဃိန့ၣ်ဒီး နစိၤနဆၢကတီၢ်ဝဲဒီး ပကမၤသကိးလၢအဂ့ၤကတၢၢ်. ဒီးပထံၣ်ဘၣ်လၢအစှၤနံၣ်အပူၤဝံၤဒီး ခီဖျိလၢ ပပှၤပသရၣ်သူၣ်ဘီၣ်သးစၢ်တနီၤ ကစၢ်လီၤကတိၤထံသဘျ့ကီၢ်သဘျ့န့ၣ်ဒီး မူထီၣ်ဂဲၤထီၣ်ဒီဒူၣ်. ပမ့ၢ်ဘၣ်ကွၢ်က့ၤလၢ 2010 လၢညါအပူၤကွံာ် 2010 လၢအလီၢ်ခံလၢန့ၣ်ဘၣ်ဒီး တၢ်ကတိၤထံသဘျ့ကီၢ်သဘျ့ ပတနၢ်ဟူကြီဘၣ်. ပမ့ၢ်တဲတၢ်ကတိၤလၢာ်လၢာ်န့ၣ် အါတက့ၢ်ပနၢ်ဟူအံၤလၢပၢ်လၢအလီၢ်ခံဘၣ်လီၤ. အဃိန့ၣ်ဒီး တၢ် စှၤနံၣ်အတီၢ်ပူၤဒီး ပထံၣ်ဘၣ်တၢ်မူထီၣ်ဂဲၤထီၣ်အိၣ်ဒီဒူၣ်. အဃိန့ၣ် ပသးဆံးသးဂီၤလီၤတအိၣ်ဘၣ်. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့လၢဟ့ၣ်ဂံၢ်ဘါ ဒီး comment ဘၣ် share ဘၣ် like ဘၣ်ဝဲဒၣ်ကီၢ်သူလ့ၤ direction ဝဲအံၤ သုဝဲကိးနီၢ်ဂၤဒဲး ပပာ်လုၢ်ပာ်ပှ့ၤသု ဒီး ပအဲၣ်ဒိးတဲလၢပကသူၣ်ထီၣ်ကီၢ်သူလ့ၤဒီး ပဝဲကိးနီၢ်ဂၤဒဲး ပမ့ၢ်ပှၤရ့ဒိၣ်လီၤ. ပတမ့ၢ်ပှၤအယၢ်ဘၣ်, ပတမ့ၢ်ပှၤအပိာ်ဘၣ်, ပအိၣ်ဒီးမူဒါလၢပှဲၤပှဲၤကိးနီၢ်ဂၤဒဲး. အန့ၣ်မ့ၢ်တၢ်လၢဖိၣ်ဃဲကီၢ်ချၢပဒိၣ်အဲၣ်ဒိးတဲန့ၣ်လီၤ. ဆၢဂ့ၤဆၢဝါက့ၤ ခိၣ်နၢ်မိၢ်ပၢ်သရၣ်သမါကိးနီၢ်ဂၤဒဲး လၢခံကတၢၢ် ပကထံၣ်လိာ်သးလၢကီၢ်သူလ့ၤတၢ်သဘျ့ နီၢ်တယၢ်တဘ့ၣ်ဃီဖီလာ် ပဝဲဒၣ်တၢ်သူၣ်ခုသးခု တၢ်သူၣ်မံသးမုာ် တၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ် မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤ ပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.